ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲဒုး ဟဲက့ၤတၢ်မၤကိးန့ၢ်တကၠိဖိလံနီၤ, ဘၣ်ဆၣ်သနာ်က့မံတန့ၢ်ဒံးဘၣ်ဒီး ကပာ်န့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲခံပတီၢ် ဒီးဟံးန့ၢ်ဝဲလၢကညီကွဲၤလ့လိၤသန့န့ၣ်လီၤ. တၢ်ကစီၣ်တၢတခါန့ၣ် ကဘၣ်ထွဲဘၣ်ဃးဝဲဒၣ်ဒီးပှၤတဝၢတၢ်ဂ့ၢ်တၢ်ကျိၤမ့ၢ်နီၤ. ခီပညီန့ၣ် ပှၤလၢအဟူးဂဲၤဖံးမၤလၢကီၢ်ကၠီၣ်တဲၣ်အပူၤန့ၣ် ဖဲလါနိၣ်ဝ့ဘၢၣ်အတီၢ်ပူၤန့ၣ် ကၠီၣ်တဲၣ်ပှၤဘၣ်မူဘၣ်ဒါသ့ၣ်တဖၣ်ကမၤန့ၢ်ဝဲဒၣ်ဘၣ်ဃးဝဲဒၣ်ဒီး တၢ်မၤ တၢ်လၢထံလီၢ်ကီၢ်ပူၤလံာ်အုၣ်သး တၢ်လီၢ်ခံတီၤ လၢခီပညီန့ၣ် လၢအမ့ၢ်ဝဲဒၣ် CI အလံာ်အုၣ်သးမ့ၢ်နီၤ, ခီပညီန့ၣ် လၢအမ့ၢ်ဝဲဒၣ် Certificate of Identity မ့ၢ်နီၤ, Identity မ့ၢ်နီၤ, ခီပညီန့ၣ် CI အတၢ်မၤတၢ်လီၢ်ခံတီၤ တၢ်ကမၤန့ၢ်ဝဲပှၤမၤတၢ်ဖိအဂီၢ်မ့ၢ်နီၤ, ခီပညီန့ၣ် အလုပ်သမား work permit ဒ်န့ၣ်မ့ၢ်နီၤ, လံာ်အုၣ်သး work permit တခါ ကမၤန့ၢ်ဝဲဒၣ်အဂီၢ်နီၤ, အဝဲတၢ်ရဲၣ်တၢ်ကျဲၤ တၢ်ကစီၣ်ဘၣ်တၢ်ကွဲးလီၤဝဲလၢကညီကွဲၤလ့လိၤခါ, တၢ်ဂ့ၢ်တၢ်ကျိၤခံခါတခါဒုန့ၣ် အဝဲန့ၣ်ဘၣ်ဃးဝဲဒၣ်ဒီးဃိၣ်သၢဖျၢၣ်အဝ့ၢ်တရူးလၢဟဲနုာ်လီၤအိၣ်သ့ၣ်တဖၣ်န့ၣ် တဲဝဲဒၣ် အဝဲ တၢ်ပၢတၢ်ပြး ဒီးတၢ်ဆီလီၤဝဲအကျိၤအကျဲမ့ၢ်ဂၢၢ်မ့ၢ်ကျၢၤန့ၣ် တရူးတဖၣ်န့ၣ် ပှၤကနီၤဟးထီၣ်ဝံၤခဲလၢာ်အဂ့ၢ်န့ၣ် အဝဲဒၣ် ပသ့ၣ်ညါဘၣ်ဝဲလၢ DKBA အဝဲအကၠိပျုၢ် လၢမ့ၢ်ဝဲဟီၣ်ကဝီၤခံ ဒုးယၤရဲၣ်ကျဲၤပှၤဟံးစုနဲၣ်ကျဲအခိၣ်သုးခိၣ်အ့ဝါ အဝဲတဲဖျါထီၣ်ဝဲတၢ်ဂ့ၢ်, တၢ်ဂ့ၢ်တခါဒုန့ၣ် ဘၣ်တၢ်ကွဲးလီၤလၢပယီၤကျိာ်ဒုဖးထီညါ, ဒီပုၢ်ဒီဝဲၢ် ယမ့ၢ်က့ၤကွဲးလၢပှၤကညီကျိာ်ဒု ဘၣ်ကွဲးဘၣ်တကၠိဖိညါနီၤ, မ့ၢ်ထဲန့ၣ်မ့ၢ်နီၤ, အဃိတၢ်န့ၣ် ယကဖးဒ်အဝဲတၢ်ကွဲးအသိးဒီး ယကရှဲပၠးလၢပှၤကညီ အဝဲကညီကျိာ်ဒ်န့ၣ်မ့ၢ်နီၤ, ဃ့ညါဆိဒီပုၢ်ဒီဝဲၢ်တခါ, ဒီးမ့မ့ၢ်လၢတၢ်ဂ့ၢ်လၢတၢတခါအံၤဒု အဝဲန့ၣ်အိၣ်လၢကညီကျိာ်ဘၣ်တၢ်ကွဲးလီၤလိၤလိၤလီၤအဃိန့ၣ် ယကတဲပၠးဒီပုၢ်ဒီဝဲၢ်လၢ အလဲၤသးလၢအချ့န့ၣ်လီၤ. အဃိတၢ်ဒီးပကစးထီၣ်ဝဲတၢ်ရဲၣ်တၢ်ကျဲၤဘၣ်ဃးတၢ်ကစီၣ်တဟါညါအံၤ တဂီၤညါအံၤမ့ၢ်နီၤ, ဒီးလၢမုၢ်ဃ့ၢ်လီၤ တကမ့ၢ်လၢကညီကီၢ်တပၤလၢမုၢ်ဃ့ၢ်လီၤဒ်န့ၣ်, တၢ်ဂ့ၢ်တၢ်ကျိၤတၢ်ကစီၣ်ခိၣ်တီတၢတခါန့ၣ် တဲဝဲဒၣ်ဒ်အံၤမ့ၢ်နီၤ, လါနိၣ်ဝ့ဘၢၣ်အတီၢ်ပူၤ ကီၢ်ကၠီၣ်တဲၣ်ကအိးထီၣ်ဝဲတၢ်မၤ CI လံာ်အုၣ်သးတၢ်လီၢ်ခံတီၤလၢကီၢ်ပှၤမၤတၢ်ဖိတဖၣ်အဂီၢ်နီၤ. ဒီးတၢ်ကွဲးန့ၣ် စဲးကွဲးကဒီးဝဲဒၣ်ဒ်လဲၣ်, ကွဲးလီၤဝဲဒၣ်ဖဲလါနိၣ်ဝ့ဘၢၣ် 5 သီ 2024 နံၣ်နီၤ လၢကညီကွဲၤလ့လိၤသန့ ဒ်သိးကီၢ်ပှၤမၤတၢ်ဖိတဖၣ် ကဒိးန့ၢ်ဘၣ်ဝဲ ကဒိးန့ၢ်ဘၣ်ဝဲ ကဒိးန့ၢ်ဘၣ်ဝဲဒၣ်နီၤ ဘၣ်ဖိမံသဲစးလံာ်အုၣ်သး လၢကအိၣ်ဆိးဖံးမၤတၢ်လၢကီၢ်ကၠီၣ်တဲၣ်ပူၤအဂီၢ် တလါအံၤ လါနိၣ်ဝ့ဘၢၣ်အတီၢ်ပူၤ ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ် ကအိးထီၣ်ဝဲတၢ်မၤ CI လၢအမ့ၢ်ဝဲဒၣ် Certificate of Identity နီၤ, Identity မ့ၢ်နီၤ, အဝဲ Certificate of Identity န့ၣ်မ့ၢ်နီၤ, လံာ်အုၣ်သးတၢ်လီၢ်ခံတီၤအဂ့ၢ် ပှၤဟူးဂဲၤလၢကီၢ်ပှၤဂ့ၢ်ဝီ ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ဘၣ်ဃးဒီးတၢ်ကအိးထီၣ်ဝဲ CI တၢ်မၤလံာ်အုၣ်ကီၢ်သး တၢ်လီၢ်သ့ၣ်တဖၣ်အံၤန့ၣ် ကၠီၣ်တဲၣ်ကီၢ်ခီ ပှၤမၤတၢ်ဖိကိတိာ်ဝဲၤကျိၤခိၣ်စံးဝဲလီၤ. ပာ်ဖျါဝဲ ဖဲအပူၤကွံာ်လါအီးကထိဘၢၣ် 12 သီအနံၤ လၢတၢ်မၤဝဲခီကီၢ်ပှၤမၤတၢ်ဖိဂ့ၢ်ဝီတၢ်အိၣ်ဖှိၣ်အပူၤအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်လီၢ်ခံတီၤလၢ ကအိးထီၣ်ဝဲအံၤန့ၣ် မ့ၢ်ဝဲဒၣ်ဖဲကီၢ်ကၠီၣ်တဲၣ်ထံကီၢ်အခၢၣ်သး စမိၤစခီ ဒီးစမိၤပြၤကၣ် တၢ်လီၢ်တဖၣ်အပူၤဒီး တၢ်ကအိးထီၣ်ဝဲတၢ်မၤ CI လံာ်အုၣ်သးအဘျီဝဲအံၤန့ၣ် ကမ့ၢ်ဝဲဒၣ်လၢ ခီကီၢ်ပှၤမၤတၢ်ဖိလၢ အဘၣ်မၤအါထီၣ်ဝဲအလံာ်အုၣ်ကီၤသး အသးနံၣ်တဖၣ်အဂီၢ် ဃုာ်ဒီးပှၤလၢအပတံထီၣ်ပာ်ဝဲလံာ်အုၣ်ကီၤသးတဖၣ်အဂီၢ်အဂ့ၢ် ပှၤဟူးဂဲၤလၢကီၢ်ခီပှၤမၤတၢ်ဖိကမံးတံာ် JCBA ပှၤနဲၣ်တၢ်အူ ပှၤနဲၣ်တၢ် အူမိၢ်ကိၣ်ကၠံစံးဝဲဒၣ် အူမိၢ်ကၠိ အူမိၢ်ကၠိစံးဝဲဒၣ်န့ၣ်လီၤ. အတၢ်တခါအံၤလီၤဂာ်ဒ်သိး အဝဲဒၣ်ဘၣ်စံးဆၢဖုခါန့ၣ်မ့ၢ်နီၤ ဖျီဖျါလီၤဂာ်ဒ်န့ၣ် သနာ်က့တၢ်ဂ့ၢ်ခါ ပကတဲလၢ ဒီပုၢ်ဒီဝဲၢ်ကညီဖိမ့ၢ်ကလုာ်ဂၤမ့ၢ်မၤတၢ်မၤလၢကီၢ်ကၠီၣ်တဲၣ်ပူၤအိၣ်ဒီဒူၣ်ဆၢကတီၢ်လီၤမ့ၢ်နီၤ. အါတက့ၢ်ဒီး ယဆိကမိၣ် ပှၤကညီဖိသ့ၣ်တဖၣ်န့ၣ် မၤလၢကီၢ်ကၠီၣ်တဲၣ်ပူၤအိၣ်ဒီဒူၣ်လီၤနီၤ. ဘၣ်ဟဲနုာ်လီၤခူသူၣ်ကျိၤကျဲဒီးတၢ်ခွဲးတၢ်ယာ်ကိးထီၣ်ကျဲဖဲလဲၣ် ကမၤသးဒ်လဲၣ်ဒီးကြၢးဒီးထံဒီးနၢ်အံၤမ့ၢ်နီၤ. တနီၤနီၤဘၣ်တၢ်လံၣ်အိၣ် တနီၤနီၤဒီးဘၣ်ဝဲဒၣ် တၢ်လံၣ်အီၣ်ကလုာ်လုာ်မ့ၢ်အဃိတၢ်န့ၣ်ဒီး အဝဲတၢ်ဂ့ၢ်သ့ၣ်တဖၣ်အံၤန့ၣ် ပဆၢကၢလီၤသးလီၤ. ပှၤတနီၤနီၤတသ့ၣ်ညါထွဲလံ တနီၤနီၤတသ့ၣ်ညါထွဲကအိၣ်ဒ်န့ၣ်မ့ၢ်နီၤ. ဒီးအဝဲစံးဝဲလၢ ကၠီၣ်တဲၣ်ပူၤတၢ်မၤန့ၢ်တ့ၢ် CI အလီၢ်န့ၣ် ခဲလၢာ်အိၣ်ဝဲဒၣ်ဃိးတီၤန့ၣ်လီၤ. လၢကီၢ်ကၠီၣ်တဲၣ်ကလံၤစိးန့ၣ် အိၣ်ဝဲဖဲ ကံၢ်မဲ အခၢၣ်သးခီန့ၣ် စမိၤစၣ်ခီ, မဟါဆၣ်, စမိၤပြၤကၣ်, ပထိးထါနံၤ, မ့မ့ၢ်လၢကလံၤထံးတကပၤတခီန့ၣ် အိၣ်ဝဲဒၣ်လၢယၤနံၤ, စူရၣ်ထါနံၤ, ဒီးစိးကျါန့ၣ်လီၤ. ဒီးဝဲဒၣ် ခဲအံၤ ကအိးထီၣ်ဝဲတၢ်မၤလံာ်အုၣ်သးအတၢ်လီၢ်ခံတီၤန့ၣ် မ့ၢ်ဝဲ စမိၤစၣ်ခီ ဒီး စမိၤပြၤကၣ် န့ၣ်လီၤ. သနာ်က့ သနာ်က့ န့ၢ်တကီၢ်ခါခဲအံၤ အဆိကတၢၢ် ကအိးထီၣ်ဝဲလၢ စမိၣ်စၣ်ခီန့ၣ်လီၤ. ခီပညီခဲန့ၣ် ပှၤကိးထီၣ်ဝဲဒၣ်တၢ်ဘၣ်ဃးလၢ အဝဲဒၣ်ပှၤမၤဝဲဒၣ်တၢ်မၤလဲၤမၤ အဝဲ work permit ခါန့ၣ် ပှၤကမၤဝဲဒၣ် လၢစမိၣ်စၣ်ခီန့ၣ် ပှၤကစးထီၣ်ဆိဝဲဒၣ် အဝဲသ့ၣ်တခီတဲဝဲလၢကအိးထီၣ်ဝဲလံ ဘၣ်ဆၣ်န့ၣ် မ့ၢ်ကအိးထီၣ်ဝဲမုၢ်နံၤမုၢ်သီလီၤတံၢ်လီၤဆဲး ဒီးအခါဖဲလဲၣ်တခီန့ၣ် ပတသ့ၣ်ညါဘၣ်ဒံးဘၣ်. ကအိးထီၣ်ဝဲအဘျီအံၤန့ၣ် လၢပှၤပတံထီၣ်တၢ်ဖိတဖၣ်အဂီၢ်ဒီး ပှၤလၢအမၤအါထီၣ်အလံာ်လဲၢ်သးနံၣ်တဖၣ်အဂီၢ် ပၣ်ဃုာ်ဝဲခဲလၢာ်လီၤန့ၣ် အဂ့ၢ်စံးဝဲဒၣ်န့ၣ်လီၤ. ဒီးစံးကွဲးဒီးဝဲလၢန့ၣ်အမဲာ်ညါ တၢ်ကအိးထီၣ်ဝဲ တၢ်မၤစံအါအံၤ လံာ်အုၣ်ကီၤသးအလီၢ်ဖဲ စမိၣ်စၣ်ခီအံၤန့ၣ် ကအိးထီၣ်ဝဲတုၤလၢလါအ့ဖြ့ၣ်အပူၤအသိး အိးထီၣ်ဝဲဖဲစမိၣ်စၣ်ခီအပူၤအံၤန့ၣ် မ့ၢ်ဒ်သိး ခီကီၢ်ပှၤမၤတၢ်ဖိ ဒ်အမ့ၢ်ကီၢ်ပယီၤ, ကီၢ် Cambodia, Laos, Vietnam ထံကီၢ် ခီကီၢ်ပှၤမၤတၢ်ဖိလၢအလံာ်အလဲၢ်သးနံၣ်လၢ လၢာ်ဖဲလါအီးကထိဘၢၣ် ခီပညီလံာ်အုၣ်သးလံာ်လဲၢ်တဖၣ်လၢာ်ဖဲလါအီးကထိဘၢၣ်န့ၣ်မ့ၢ်နီၤ 31 သီတဖၣ် ကဒိးန့ၢ်မၤအါထီၣ်ဘၣ်အလံာ်အလဲၢ်အသးနံၣ်အဂီၢ်အဂ့ၢ်န့ၣ် Director of Thai Labour Department အဝဲ ကိးဒၣ်လၢ စူဆဲနီၤ မံၤလၢ မူခိၣ် စရံဝါနီၤ တဂၤန့ၣ် စံးတ့ၢ်ဝဲဒၣ်လၢတၢ်မၤတၢ်အိၣ်ဖှိၣ်အပူၤအဂ့ၢ်န့ၣ်နီၤ အမဲရကၤ ထၢတၢ်ကစီၣ်ပာ်ဖျါတ့ၢ်ဝဲဖဲအပူၤကွံာ်လါအီးကထိဘၢၣ် 24 သီအနံၤအိၣ်ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. မ့ၢ်ယထၢတၢ်ကစီၣ်ပာ်ဖျါဖဲန့ၣ် ထၢနီၤ ဒီးတကးဒံးဘၣ်နီၤ ဘၣ်ဃးဒီးတၢ်ကမၤဝဲ စံအါလံာ်အုၣ်သးအံၤန့ၣ် တၢ်ပဲာ်ထံနီၤဖးဝဲ တၢ်မၤဝံၤမၤတဲာ်အစိန့ၣ် အဖီခိၣ် တၢ်မၤကစၢ်အခိၣ် အလိၣ်ၡ့ၣ် ပယီၤကိးဝဲဒၣ်မ့ၢ်နီၤ ခီပညီပှၤမၤတၢ်သထ့တဖၣ်န့ၣ်မ့ၢ်နီၤ အဝဲတဖၣ် တီၣ်ထီၣ်ပာ်ဝဲလံာ်ဆူနီၤ ကိးဒၣ်လၢ permit ကိးဒၣ်လၢ Prime Minister of Thailand, Ministry of Interior, Ministry of Labour ဒီး Labour Commission တဖၣ်အအိၣ်လၢကမၤဝံၤမၤတဲာ်ဝဲဒၣ်ဖဲ 2025 နံၣ်လါ February 13 သီအနံၤအပူၤ အိၣ်ဝဲအဂ့ၢ်န့ၣ် ကိးဒၣ် မ့ၢ်ယထၢပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးအဝဲ Prime ကိးဒၣ် Prime Minister နီၤ Prime Minister of Thailand နီၤ Ministry of Interior, Ministry of Labour မ့ၢ်နီၤ ဒ်န့ၣ် ယဖးမ့ၢ်တလီၤဝဲနံၤဘၣ်သးတဂ့ၤ ဒီပုၢ်ဒီဝဲၢ် ခီကီၢ်ပှၤမၤတၢ်ဖိတဖၣ်အဂီၢ်လံာ်အုၣ်ကီၤသးဒ်အမ့ၢ်ဝဲဒၣ် CI လၢအမ့ၢ်ဝဲဒၣ် Pink Card မ့ၢ်နီၤ ခီပညီန့ၣ် အဝဲဒၣ်အပၢ်ယီၤကၣ် ပယီၤကိးဝဲ บัตรสีชมพู နီၤ ယိၤကိးန့ၣ်ဒီး work permit ဒီးသ့ၣ်ညါဝဲဒၣ်လၢတၢ်ဖံးတၢ်မၤအဝဲဒၣ် အလဲၤမၤသ့ၣ်တဖၣ်အံၤ အရ့ဒိၣ်ဝဲလၢခီကီၢ်ပှၤမၤတၢ်ဖိတဖၣ်အဂီၢ်လၢ ကအိၣ်ဆိးဖံးမၤအီၣ်အီဝဲအဂီၢ်ဒီး ခီဖျိလံာ်အုၣ်ကီၤသးဒ်အံၤသ့ၣ်တဖၣ်အံၤ တအိၣ်ဘၣ်အဃိ ခီကီၢ်ပှၤမၤတၢ်ဖိလၢအအိၣ်ဖဲကီၢ်ကၠီၣ်တဲၣ်ပူၤတဖၣ် ကိးနံၣ်ဒဲးဘၣ်တၢ်ဖီၣ်လိၣ်ဘၢလိၣ်ကီၢ်ဝဲဒီး လၢကီၢ်ကၠီၣ်တဲၣ်ပၢၤကီၢ်ပှၤဘၣ်မူဘၣ်ဒါတဖၣ် အိၣ်ဝဲထီဘိတပူၤယူၤဃီအဂ့ၢ် ပှၤဟူးဂဲၤလၢကီၢ်ခီပှၤမၤတၢ်ဖိအဂ့ၢ် ဝီပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တဲဝဲဒၣ် တကတီၢ်ဃီနီၤ တကီၢ်ခါခဲအံၤ ကၠီၣ်တဲၣ်ထံကီၢ်အပူၤ ကီၢ်ပယီၤကီၢ်ခီပှၤမၤတၢ်ဖိတဖၣ်အံၤ ခဲလၢာ်အိၣ်ဝဲဒၣ်နွံကကွဲၢ်ဃၣ်ဃၣ်အဂ့ၢ် ကီၢ်ကၠီၣ်တဲၣ်တၢ်ကစီၣ်ပာ် ကီၢ်ကၠီၣ်တဲၣ်တၢ်ကစီၣ်တဖၣ် ပဲာ်ဖးနီၤဖးပာ်ဖျါဝဲဒီး ကီၢ်ပယီၤခီကီၢ်ပှၤမၤတၢ်ဖိလၢ အပတံထီၣ်ဝဲ CI လံာ်အုၣ်သးတဖၣ်အံၤ အိၣ်ဝဲဒၣ်ယဲၢ်ကလီၢ်ဂၤဃၣ်ဃၣ်အဂ့ၢ် ပှၤဟူးဂဲၤလၢကီၢ်ခီပှၤမၤတၢ်ဖိအဂ့ၢ်ဝီ ကမံးတံာ်ပှၤဘၣ်မူဘၣ်ဒါ အူမူကၠိစံးဝဲဒၣ်န့ၣ်လီၤ. ခီပညီပှၤယဲၢ်ကလီၢ်လၢကီၢ်ပယီၤဒ် ဆိကမိၣ်ပှၤကညီဖိဒီး နီၣ်ဂံၢ်ကဘၣ်အါကတၢၢ်လီၤ. ဘၣ်မနုၤလၢကညီဖိန့ၣ် လဲၤဖံးလဲၤမၤဖးအံၤန့ၣ် ဝ့ၢ်ဘီကီးန့ၣ် ယဲၢ်ကလီၢ်ဒီးကညီဖိဒီး ယဆိကမိၣ်ခံကလီၢ် မ့တမ့ၢ်သၢကလီၢ်ဒီးကဘၣ်ပာ်လံနီၤ. အဃိဒၣ်န့ၣ် တၢ်အိၣ်သးဝဲန့ၣ်မ့ၢ်နီၤ. အဃိဒၣ်ဒီးတၢ်ခွဲးတၢ်ယာ်မ့ၢ်အိၣ်ဒီးဂ့ၤ ပသးခုစၢၤလိာ်သးလီၤမ့ၢ်နီၤ. ဒီးဒ်န့ၣ်အသိးနီၤ တဲဒၣ်ကီၢ်ကၠီၣ်တဲၣ်အပူၤနီၤ ကီၢ်ပယီၤခီကီၢ်ပှၤမၤတၢ်ဖိလၢနုာ်လီၤအိၣ်ဆိးဖံးမၤအီၣ်အီဝဲတဖၣ်အံၤ ကိးလါဒဲးဘၣ်သံ ဘၣ်သံဝဲအစှၤကတၢၢ်အဂၤ 20 ခီဖျိ မၤသံလီၤက့ၤအနီၢ်ကစၢ်အသး ကဒဲကဒဲမၤသံမၤလိလိာ်အသး ဘၣ်ဒိဘၣ်ထံးသံလၢတၢ်မၤပူၤ ဘၣ်သံခီဖျိသိလ့ၣ်ဘျၢၣ်ဃုာ်ဒီး သံဝဲလၢတၢ်ဂ့ၢ်ကလုာ်ကလုာ်အဂၤတဖၣ်အိၣ်ဝဲအဂ့ၢ် ပှၤဟူးဂဲၤလၢ ခီကီၢ်ပှၤမၤတၢ်ဖိအဂ့ၢ် ဂီၤဂီၤမၤမၢ်ဘၣ်ဒိ ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. ခီပညီန့ၣ် ပှၤလၢသုးလီၢ်သုးကျဲ လဲၤဖံးလဲၤမၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်မ့ၢ်နီၤ ဘၣ်ဃးပှၤသ့ၣ်တဖၣ်န့ၣ် ခီပညီပှၤကီၢ်ပယီၤဖိလီၤ ပှၤသ့ၣ်တဖၣ်ပှၤယဲၢ်ကလီၢ်န့ၣ် ထီဘိန့ၣ် တလါတီၢ်ပူၤန့ၣ် အဂၤ 20 န့ၣ် သံဘၣ်မးလီၤ. သံလၢတၢ်ကိးကမံးဒဲးမ့ၢ်နီၤ ခီပညီဒီးတၢ်တမံၤဂ့ၤတမံၤဂ့ၤ တၢ်တခါဒီး ပသမၢတသ့ဘၣ် တၢ်သံတခါဒီပုၢ်ဒီဝဲၢ်မ့ၢ်နီၤ ပတဘၣ်သးသံဝဲန့ၣ် အခါမ့ၢ်ဘၣ်န့ၣ် ပဘၣ်သံလီၤ. ဒီးအိၣ်ဝဲဒၣ်လၢအဆၢကတီၢ်တဆၢကတီၢ်နီၤ တၢ်တခါန့ၣ်ဒီး ပှၤကိးဂၤဒဲးဘၣ်သးအိၣ်မူလီၤစိၤလီၤ. သနာ်က့ဒီးလၢတၢ်ဆိကမိၣ်ဆိကမးတၢ်နီၤနီၤဒီး မၤကတၢၢ်ဆိက့ၤတၢ်အိၣ်မူဒ်န့ၣ်အိၣ်စ့ၢ်ကီးနီၤ. ဒ်လဲၣ်ဒ်လဲၣ်ဂ့ၤ တၢ်လီၢ်ဟီၣ်ကဝီၤတတီၤတတီၤန့ၣ် ပဘၣ်ဖံးပဘၣ်မၤပဘၣ်အီၣ်လီၤ. သနာ်က့န့ၣ် ပှၤလၢဖံးမၤသ့မၤအီၣ်သ့န့ၣ် အဝဲလဲၤသးလၢအဂ့ၢ်ဝီလီၤ. အိၣ်တပူၤဂ့ၤတပူၤဂ့ၤမ့ၢ်နီၤ. အဃိသတးဒီးအဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပှၤကမၤန့ၢ်ဝဲဒၣ် ဘၣ်ဃးဝဲဒၣ်လၢ CI နီၤ ခီပညီလၢမ့ၢ်ဝဲဒၣ်နီၤ အဝဲဒၣ် ကိးဝဲဒၣ်လၢ Certificate of Identity မ့ၢ်နီၤ ခးတခါအံၤဒီးစံးဆၢဖိခါန့ၣ် ပှၤကစးန့ၢ်အဝဲသ့ၣ်နီၤ ဆိကမိၣ်ဒီး ကစးထီၣ်ဝဲဒၣ်ဆိန့ၣ် တဲဝဲဒၣ်လၢမုၢ်ကီၢ်စမိၤစးနခီမ့ၢ်နီၤ သနာ်က့ဒီး အဝဲကစးမုၢ်နံၤမုၢ်သီစ့လဲၣ်အီၤဒီး ပတသ့ၣ်ညါဒံးဘၣ်. ပှၤလၢမၤတ့ၢ်ဝဲလဲၤအိၣ်ဆိးတ့ၢ်ဝဲသ့ၣ်တဖၣ်ဒီးကသ့ၣ်ညါဝဲလီၤမ့ၢ်နီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် အဝဲန့ၣ်မ့ၢ်ဝဲတၢ်ကစီၣ်တခါလၢပှၤတဝၢလၢပကညီဖိကျါအဂီၢ်မ့ၢ်နီၤ. ဒီးပကလဲၤကဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးလၢကီၢ်ပူၤတပၤတၢ်အိၣ်သးမ့ၢ်နီၤ ဆၢကတီၢ်ခဲဘၣ်ဃးဝဲလၢတရူး သ့ၣ်တဖၣ်အတၢ်အိၣ်သးလၢဃိၣ်သၢဖျၢၣ်အဝ့ၢ်ပူၤန့ၣ်နီၤ လၢ DKBA ဟီၣ်ကဝီၤခံဒုးယၤရဲၣ်ကျဲၤ ပှၤဟံးစုနဲၣ်ကျဲ သုးခိၣ်စီၤအ့ဝါအီၤဒုန့ၣ်နီၤ အဝဲစံးဝဲဒၣ်ဒ်လဲၣ်န့ၣ် ပကလဲၤကွၢ်မ့ၢ်နီၤ တၢ်ဂ့ၢ်တခါဒီးဝံသးစူၤကထီတစဲးမ့ၢ်နီၤ လၢတခါဒီး ဘၣ်မနုၤဃိလၢပကဘၣ်က့ၤကျိးထံလၢကညီကျိာ်တဝီ တၢ်ဂ့ၢ်တၢ်ကျိၤခိၣ်တီန့ၣ်ကွဲးဒၣ်ဒ်အံၤမ့ၢ်နီၤ DKBA အမှတ် 2 စစ်ကွပ်ကဲရေး နည်းဗျူဟာမှူး ဗိုလ်မှူးကြီး စောအေဝါ နဲ့ မေးမြန်းချက် နီၤ ဘၣ်ဃးဒီးဟီၣ်ကဝီၤခံ အဝဲ DKBA အကျိုးပြု ဟီၣ်ကဝီၤခံ အဝဲဒၣ်ဒုးယၤခိၣ် ဒုးယၤရဲၣ်ကျဲၤအခိၣ် ပှၤဟံးစုနဲၣ်ကျဲ သုးခိၣ်စီၤအ့ဝါ တၢ်သံကွၢ်ဝဲဒၣ်နီၤ တဲဝဲဒၣ် ဒီးတၢ်ကွဲးန့ၣ်အဖီလာ်န့ၣ် ကွဲးဒီးဝဲဒ် အုပ်ချုပ်ရေးစနစ် ကောင်းကောင်းလုပ်နိုင်တဲ့အချိန်ကျရင် ဘုရားသုံးဆူမှာရှိတဲ့ တရုတ်တွေကို ထွက်ခိုင်းရင် အချိန်မရွေး သူတို့ထွက်ရမှာပဲ. တၢ်ပၢတၢ်ပြး တၢ်အိၣ်ဆီလီၤအသးအဂၢၢ်အကျၢၤသ့ၣ်တဖၣ် မ့ၢ်လဲၤသးဘၣ်ဘျီးဘၣ်ဒါန့ၣ် ဘၣ်ဃးဒီးဃိၣ်သၢဖျၢၣ်အဝ့ၢ်န့ၣ် တရူးလၢဟဲနုာ်လီၤအိၣ်သ့ၣ်တဖၣ်အံၤ တၢ်ကမၢဟးထီၣ်န့ၣ် ကဘၣ်ဟးထီၣ်ဝဲတဘျီဃီန့ၣ်လီၤ. DKBA အမှတ် 2 စစ်ကွပ်ကဲရေး နည်းဗျူဟာ ဗိုလ်မှူးကြီး စောအေဝါ နဲ့ မေးမြန်းချက် နီၤ တၢ်သံကွၢ်သံဒိးဝဲဒၣ်ဒီး DKBA သုးခိၣ်စီၤအ့ဝါမ့ၢ်နီၤ ပကတဲလၢအဖုၣ်ဒ်န့ၣ်လီၤ. ဒီးတၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဖဲ နိုဝင်ဘာ 5 ရက် 2024 ခုနှစ် ဖဲလါနိၣ်ဝ့ဘၢၣ် 5 သီ 2024 နံၣ် ဒီးတၢ်ဂ့ၢ်ဖီလာ်န့ၣ် ကွဲးဝဲဒၣ်ဒ်လဲၣ် ကွဲးဒ် ထိုင်းမြန်မာနယ်စပ် ဘုရားသုံးဆူမြို့ကို ကရင်လက်နက်ကိုင်တော်လှန်ရေးအဖွဲ့များက ထိန်းချုပ်ထားသည်မှာ တစ်နှစ်ကျော်ခန့်ရှိပြီဖြစ်သည်။ ယခုလက်ရှိ အုပ်ချုပ်ရေးအပိုင်း စီမံလုပ်ဆောင်နေမှုများ၊ ကုန်သွယ်ရေးအပိုင်း လုပ်ဆောင်မှု စသည့်အခြေအနေများနှင့် တရုတ်နွယ်ဝင်များ ဘုရားသုံးဆူသို့ ရွှေ့ပြောင်းအခြေချလာပြီး စီးပွားရေးလုပ်ဆောင်နေမှု၊ ကာစီနိုနှင့် ကျားဖြန့်လုပ်ငန်းများ လုပ်ဆောင်နေမှုရှိမရှိ စသည်တို့ကို ဒီမိုကရေစီအကျိုးပြုကရင်တပ်မတော် DKBA အမှတ် 2 စစ်ကွပ်ကဲရေး နည်းဗျူဟာမှူး ဗိုလ်မှူးကြီး စောအေဝါနှင့် မေးမြန်းထားသည်များကို ပြန်လည်ဖော်ပြလိုက်ပါသည်. ဘၣ်ဃးဒီး ဘၣ်ဃးဝဲဒၣ်တၢ်ဂ့ၢ်သ့ၣ်တဖၣ်လၢတၢ်သံကွၢ်ဝဲဒၣ်သုးခိၣ်အ့ဝါမ့ၢ်နီၤ DKBA သုးခိၣ်အ့ဝါ ဘၣ်ဃးဝဲဒၣ်ဒီး ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ဃိၣ်သၢဖျၢၣ်အဝ့ၢ်ပူၤအံၤန့ၣ် တဲဝဲဒၣ် ကညီဖီၣ်စုကဝဲၤတၢ်ပၢၢ်ဆၢဖိကရၢတဖၣ် အဝဲဖီၣ်ဂၢၢ်ဖီၣ်ကျၢၤဃာ်ဝဲဃိၣ်သၢဖျၢၣ်အဝ့ၢ်အံၤ ထီၣ်ဘးဝဲဒၣ်န့ၢ်ဝဲတနံၣ်ဘျဲၣ်လံ ဒီးဆၢကတီၢ်ခဲအံၤ လၢတၢ်ပၢတၢ်ပြး အဝဲ တၢ်ရဲၣ်လီၤကျဲၤလီၤ အကျိၤအကျဲသ့ၣ်တဖၣ်မ့ၢ်ဂ့ၤ, မုၢ်ကျိၤဝဲၤကွာ်ပနံာ်တၢ်ကၤတကပၤမ့ၢ်ဂ့ၤ, ဒီးတရူးပှၤထံဖိကီၢ်ဖိသ့ၣ်တဖၣ်လၢဟဲနုာ်လီၤအိၣ်ဆိးဝဲ, ဒီးအဝဲသ့ၣ်မၤဝဲမုၢ်ကျိၤဝဲၤကွာ်မ့ၢ်ဂ့ၤ, တၢ်မၤအကျါမ့ၢ်ဝဲဒၣ် casino, ကျားဖြန့် တၢ်မၤသ့ၣ်တဖၣ်အိၣ်တအိၣ်အီၤဒုန့ၣ် တၢ်ဂ့ၢ်ဝဲအံၤန့ၣ် တၢ်သံကွၢ်ဝဲဒၣ်ဒီး DKBA ဟီၣ်ကဝီၤခံ ပကတဲမးလၢအဒုးယၤခိၣ် ပတဲလၢဖုၣ်မ့ၢ်နီၤ ဒုးယၤခိၣ် အဝဲဟံးစုနဲၣ်ကျဲသုးခိၣ်စီၤအ့ဝါ တၢ်သံကွၢ်သ့ၣ်တဖၣ်ဒီးတၢ်က့ၤပာ်ဖျါထီၣ်က့ၤတၢ်ဂ့ၢ်တၢ်ကျိၤတဖၣ်အံၤန့ၣ်လီၤ. ဖဲတၢ်သံကွၢ်အခါန့ၣ် တဲဝဲဒ်အံၤ, မ့ၢ် ဘုရားသုံးဆူမြို့ရှိ လုံခြုံရေး အုပ်ချုပ်ရေးအပိုင်းတွေမှာ ပါဝင်ဆောင်ရွက်နေတာ အခု ဘုရားသုံးဆူမှာ တရုတ်လူမျိုးနဲ့ တရုတ်နွယ်ဝင်တွေ ရွှေ့ပြောင်းဝင်ရောက်နေထိုင်တဲ့ အခြေအနေ ဘယ်လိုရှိပါသလဲဆိုတာ ကနဦး ရှင်းပြပေးပါ. ခီပညီန့ၣ် သံကွၢ်တၢ်သံကွၢ်အဖီခိၣ်န့ၣ် ပှၤသံကွၢ်ဝဲဒ်မ့ၢ်နီၤ. ဘၣ်ဃးဒီးဃိသၢဖျၢၣ်အဝ့ၢ်န့ၣ် တၢ်ဘံၣ်တၢ်ဘၢမ့ၢ်ဂ့ၤ ပၢပြးအကျိၤအကျဲသ့ၣ်တဖၣ်မ့ၢ်ဂ့ၤ တၢ်ပၣ်ဃုာ်ပၣ်ဂီၢ်အိၣ်ဝဲအဃိ ဘၣ်ဃးဒီးဃိသၢဖျၢၣ်အဝ့ၢ်အံၤန့ၣ် တဲဝဲဒၣ်မ့ၢ်နီၤ, ဃိသၢဖျၢၣ်အံၤန့ၣ် တရူးအပှၤထံဖိကီၢ်ဖိလၢဟဲနုာ်လီၤအိၣ်သ့ၣ်တဖၣ်အံၤန့ၣ် အတၢ်အိၣ်သးသ့ၣ်တဖၣ်မၤသးဒ်လဲၣ်န့ၣ် မ်နကရှဲပၠးကွၢ်တစဲးတသ့နီၤ. ဒီးဖဲန့ၣ်န့ၣ် သုးခိၣ်အ့ဝါန့ၣ် စံးဆၢက့ၤဝဲဒ်လဲၣ် အဖြေနီၤ, ဘုရားသုံးဆူမှာ တရုတ်စစ်စစ်တွေ နည်းနည်းပဲရှိတယ်. 100 ရာခိုင်နှုန်းမှာ တရုတ်စစ်စစ်တွေဟာ 30 ရာခိုင်နှုန်းလောက်ပဲရှိတယ်. အများအားဖြင့်တော့ ကိုးကန့်နဲ့ လီဆူတွေဖြစ်တယ်. လောက်ကိုင်မှာ တိုက်ပွဲဖြစ်တဲ့နောက်မှာ လာတာရှိတယ်. ပြီးတော့ မဟာမိတ်သုံးဖွဲ့ စစ်ဆင်ရေးဖြစ်တဲ့နောက်မှာ ကိုးကန့်တွေအချို့ တက်လာတာရှိတယ်. တချို့က တက်လာတာက မြဝတီဘက်တက်ဖို့၊ ဒါပေမဲ့ လမ်းကြောအခြေအနေတွေကြောင့် အများစု ဘုရားသုံးဆူဘက် တက်လာတာဖြစ်တယ်. ခီပညီန့ၣ် တဲဝဲဒၣ်နီၤ, ဖဲဃိသၢဖျၢၣ်ဝ့ၢ်ပူၤန့ၣ် တဲဝဲဒၣ် တရူး မ့မ့ၢ်တရူးကဲကဲန့ၣ် တဲဝဲဒၣ်အိၣ်လၢအစှၤလီၤ တဲဝဲ, 100 မျးကယၤန့ၣ် တရူးကဲကဲန့ၣ် အိၣ်ဒၣ်ထဲ 30 မျးကယၤလီၤ. ဘၣ်ဆၣ်သနာ်က့နီၤ, အါတက့ၢ်န့ၣ်မ့ၢ်ဝဲဒၣ်ပှၤလၢကိးကၣ်တဖၣ် မ့တမ့ၢ်ဘၣ်ဒီး အါတက့ၢ်ပှၤလၢကိးကၣ်တဖၣ် လံၡူသ့ၣ်တဖၣ်န့ၣ် အါဝဲဒီး ဘၣ်ဃးတၢ်ဂ့ၢ်ဝဲအံၤ ပှၤဖဲလီၤကၣ်တကပၤ တၢ်ဒုးကဲထီၣ်ဝဲဒၣ်အဃိ လၢတၢ်န့ၣ်အဖီခိၣ်န့ၣ် အဝဲဒၣ်ဖဲ သိၣ်မှံၤသၢဖု အဝဲ 102 စစ်ဆင်ရေး လၢနပၤမ့ၢ်နီၤ, သိၣ်မှံၤသၢဖု ဟူးဂဲၤဝဲဒုးယၤရဲၣ်ကျဲၤဝံၤအလီၢ်ခံန့ၣ် တဲဝဲဒၣ်ကိးကၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်လၢကီၢ်စဲၣ်အါမးလီၤ. ဒီးအဝဲသ့ၣ်တၢ်တီၣ်န့ၣ် အိၣ်ဝဲဒၣ်လၢကလဲၤဝဲဒၣ်ဆူမြဝတီသ့ၣ်တကပၤလီၤ. ဘၣ်ဆၣ်သနာ်က့ ခီဖျိလၢတၢ်အိၣ်သးကျဲသ့ၣ်တဖၣ်တဖျိဘၣ်အဃိ ဟဲနုာ်လီၤကဒါဝဲဒၣ်ဆူဃိသၢဖျၢၣ်ဝ့ၢ်ပူၤန့ၣ် တကပၤန့ၣ်လီၤ. တဲဝဲဒ်န့ၣ် ဒီးစဲးကွဲးကဒီးဝဲဒၣ် သူတို့တက်လာတာ အမျိုးမျိုးလုပ်ကိုင်ကြတယ်. တချို့က ကာစီနိုတို့၊ တချို့ စားသောက်ဆိုင်တို့၊ တချို့က တရုတ်ပစ္စည်းတို့ အမျိုးမျိုး ရောင်းကြတာရှိတယ်. ဒါပေမဲ့ ဒီနယ်မြေက အဲ့လို ကာစီနိုတွေ လုပ်တာတွေကတော့ ကျွန်တော်တို့ သိပ်လက်မခံဘူးပါ၊ သိပ်လက်မခံဘူးပေါ့နော်။ သူတို့ကတော့ လားရှိုးဘက် အခြေအနေကောင်းလာရင်တော့ ပြန်ဖို့ရှိတယ်။ အခု နည်းနည်းပါးပါး ပြန်သွားတာလည်း ရှိတယ်။ တချို့ကတော့ ဒီဇင်ဘာလကုန်ရင်တော့ ပြန်ဖို့ရှိတယ်။ ဒီလို စီးပွားရေးလာလုပ်တဲ့လူထက် လောင်းကစားတွေ လုပ်တဲ့လူတွေကိုတော့ ကျွန်တော်တို့က သူတို့ကို ပြောထားတော့ သူတို့လည်း ဒီဇင်ဘာလကျရင် တချို့ပြန်သွားဖို့ရှိတယ်နော်။ ဒီးအဝဲသ့ၣ်တဖၣ်န့ၣ် တဲဝဲဒၣ်မ့ၢ်နီၤ ဟဲနုာ်လီၤဝဲဒီး ဖံးမၤဝဲဒၣ်တၢ်အကျိၤအကျဲကလုာ်ကလုာ်လီၤ. တနီၤနီၤန့ၣ် မၤဝဲဒၣ် casino ဒီးတနီၤနီၤန့ၣ် မၤဝဲဒၣ်ဘၣ်ဃးလၢတၢ်အီၣ်တၢ်အီ ဆိုင်ဒ်န့ၣ်မ့ၢ်နီၤ, အဝဲဒၣ် restaurant ဒ်န့ၣ် အသီစးဒီးတနီၤနီၤန့ၣ် မၤဝဲဒၣ်အဆါဝဲဒၣ်တရူးတၢ်ဖိတၢ်လံၤသ့ၣ်တဖၣ်အိၣ်ဝဲလီၤ. မၤဝဲဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ဘၣ်ဃးဝဲဒၣ်ဒီး casino ဒုး ပတအဲၣ်ဒိးတူၢ်လိာ်ဘၣ်န့ၣ်လီၤ တဲဝဲဒၣ်. လၢတၢ်ဂ့ၢ်ဝဲအံၤအဖီခိၣ် အဝဲသ့ၣ်တနီၤန့ၣ် အဝဲဆၢကတီၢ်ခဲအံၤ တၢ်အိၣ်သးလၢလီၢ်ကၤတပၤမ့ၢ်ဂ့ၤန့ၣ် အဝဲသ့ၣ်ကက့ၤက့ၤဝဲန့ၣ် အိၣ်ဝဲဒီးတၢ်ရဲၣ်တၢ်ကျဲၤလီၤ. တနီၤန့ၣ်က့ၤဝဲလံ. ဘၣ်ဆၣ်သနာ်က့န့ၣ် တနီၤမ့ၢ်က့ၤဝဲအိၣ်လံ. ဘၣ်ဆၣ်သနာ်က့န့ၣ် ကွၢ်ဝဲဒၣ်လၢတၢ်အိၣ်သးအဖီခိၣ်အံၤဒီး လါ December အပူၤန့ၣ် ကက့ၤအိၣ်ဝဲစ့ၢ်ကီးလီၤ. ဒီးဘၣ်ဃးတၢ်ဂ့ၢ်ဝဲ တၢ်မၤဝဲမုၢ်ကျိၤဝဲၤကွာ်အကလုာ်ကလုာ်အဖီခိၣ်န့ၣ် ဘၣ်ဃးဒီးတၢ်မၤတၢ်တၤကျိၣ်တၤစ့န့ၣ် ပတဲအဝဲသ့ၣ်အဃိဒီး အဝဲသ့ၣ်ကစိာ်တီၢ်က့ၤဝဲဒၣ်ဒီး လါ December န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢတနီၤန့ၣ် ကက့ၤကဒါက့ၤဝဲလၢတၢ်အိၣ်တၢ်ဆိးအလီၢ်အကျဲအိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ဒီးတၢ်စဲးသံကွၢ်ကဒီးဝဲတၢ်သံကွၢ်ခံဖျၢၣ်တဖျၢၣ်မ့ၢ်နီၤ. သံကွၢ်ဒ်အံၤနီၤ, မ့ၢ် အခုလို တရုတ်တွေ ရွှေ့ပြောင်းရောက်ရှိနေထိုင်တဲ့ နေရာတွေမှာပေါ့ ဘယ်လို ချမှတ်ထားတာတွေ ရှိလဲဆိုတာ ရှင်းပြပေးပါနီၤ. ခီပညီန့ၣ် တရူးသ့ၣ်တဖၣ်ဟဲနုာ်လီၤအိၣ်ဆိးဝဲတၢ်လီၢ်နီၤ, ဟဲသုးလီၢ်သုးကျဲအံၤန့ၣ်နီၤ, ဘၣ်ဃးဟီၣ်ကဝီၤသ့ၣ်တဖၣ်တၢ်ပာ်ပနီၣ်တၢ်ရဲၣ်လီၤကျဲၤအီၤန့ၣ် အိၣ်လၢကျဲဒ်လဲၣ်န့ၣ်ဟီဒ်န့ၣ် နရှဲပၠးသ့ဧါနီၤ. အသံကွၢ်သုးခိၣ်အ့ဝါ ဖဲန့ၣ်အဝဲစံးဆၢကဒါဝဲဒ်လဲၣ်နီၤ. အခုက သူတို့က သူများအိမ်တွေ အခန်းတွေ တည်းခိုခန်းတွေမှာ သွားငှားနေတယ်။ ကိုးကန့်တွေကတော့ အရင်တုန်းက သူတို့နဲ့ စစ်ကောင်စီက အဆင်ပြေတယ်။ အခုမပြေတော့ ဒီဘက်ပြောင်းရွှေ့လာရတာရှိတယ်။ နောက်ပြီး အရင်တုန်းက ဘုရားသုံးဆူမှာ ကာစီနိုရုံသုံးရုံရှိတယ်။ အဲ့ဒီကတည်းက ရောက်တဲ့လူတွေရှိတယ်။ သူတို့တွေက အခန်းတွေ တန်းလျှောက်တွေ ဆောက်တော့ အဲ့ဒီမှာ လာနေကြတာရှိတယ်။ တချို့က အပြင်မှာထွက်ငတ်နေတာ အဲ့ဒီလိုအပြင်မှာနေတော့ အခန်းတွေအခန်း sorry sorry ဧခတွေအခန်းတွေကဈေးတွေကြီးသွားတယ်နော်. ဒီးကွဲးဒီးဝဲဒ်လဲၣ်နီၤ အခန်းငှားစားတဲ့လူတွေကတော့ သူတို့အဆင်ပြေပါတယ်. ဒါပေမဲ့ အိမ်ငှားနေတဲ့သူတွေအတွက်တော့ ထိသွားတာရှိတယ်. ဆိုင်သမားတချို့ကတော့ အဲ့လိုများလာတော့ သူတို့ပစ္စည်းတွေ ရောင်းအားတွေ ကောင်းလာတယ်. အဲ့လိုတွေတော့ရှိတယ်. နိုင်ငံရေးအခြေအနေကြောင့် တချို့က ပြလို့မရဘူးပေါ့နော် ပြောလို့ sorry နိုင်ငံရေးအခြေအနေက တချို့ကပြလို့မရဘူးပေါ့ တချို့ကပြန်ပြီး sorry sorry တဲကမၣ်နီၤ နိုင်ငံရေးအခြေအနေကြောင့် တချို့ကပြန်လို့မရဘူး တချို့ကပြန်ပြီး လမ်းမှာအဖမ်းခံရတာတွေလည်းရှိတယ်. ပြီးခဲ့တဲ့ရက်ပိုင်းက ပြန်တာ စင်ကြီးမှာနော် စင်ကြီးမှာအဖမ်းခံရပြီး သွားပြီးပြောပေးရတာတွေလည်းရှိတယ်ပေါ့နော်. ဆိပ်ကြီးမှာ sorry ဆိပ်ကြီးမှာ ဆိပ်ကြီးမှာနော် လၢဆိပ်ကြီးမှာဖးလၢလီၤတဲာ်မ့ၢ်နီၤ. ဒီးတၢ်ဂ့ၢ်န့ၣ်တဲဝဲဒၣ်ဒ် ကရှဲပၠးလၢကညီကျိာ်လၢခံလီၤ. ဒီးတဲဝဲတၢ်အိၣ်သးအဖီခိၣ်န့ၣ်နီၤ တဲဝဲဒၣ်နီၤ အဝဲသ့ၣ်ဟဲနုာ်လီၤအိၣ်ဝဲဒၣ်ဖဲဃိၣ်သၢဖျၢၣ်ဝ့ၢ်ပူၤန့ၣ်နီၤ တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် တဲဝဲဒၣ်အါတက့ၢ်လၢ အဝဲအိၣ်လၢပှၤဟံၣ်တနီၤ ဒီးဟးငါဝဲဒၣ်ဟံၣ်သ့ၣ်တဖၣ်မ့ၢ်ဂ့ၤ, ဟးငါဝဲဒၣ် hotel မ့ၢ်ဂ့ၤ, ဒီးဟးငါဝဲတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, ဒီးလၢအပူၤကွံာ်န့ၣ် ဖဲဃိၣ်သၢဖျၢၣ်ဝ့ၢ်ဝံၤန့ၣ် casino အိၣ်ဝဲဒၣ်ခံဖျၢၣ်သၢဖျၢၣ် ဖဲန့ၣ်အခါန့ၣ် အဝဲသ့ၣ်ဟဲမၤတ့ၢ်ဝဲလံ ဒီးအဝဲသ့ၣ်တ့ဝဲစ့ၢ်ကီးဒီးဟံၣ်ဒွဲဖိသ့ၣ်တဖၣ်အဃိန့ၣ် တနီၤန့ၣ်နုာ်လီၤငါအိၣ်ဝဲဒၣ်ဖဲန့ၣ်အိၣ်ဝဲစ့ၢ်ကီး, ဒီးတနီၤန့ၣ်နုာ်လီၤငါအိၣ်ဝဲဒၣ်တၢ်လီၢ်လၢတၢ်ချၢအဃိန့ၣ် ဟံၣ်ဒွဲသ့ၣ်တဖၣ်မ့ၢ်ဂ့ၤ ကဲဒီး hotel apartment သ့ၣ်တဖၣ်န့ၣ်မ့ၢ်ဂ့ၤမ့ၢ်နီၤ ပှ့ၤဒိၣ်ထီၣ်ဝဲဒၣ်ဒီး ပှၤလၢဖံးတၢ်မၤတၢ်လၢအဂၤဖိသ့ၣ်တဖၣ်အီၤဒ်န့ၣ် အဝဲတၢ်ကီတၢ်ခဲအိၣ်လၢအဂီၢ် မ့မ့ၢ်လၢပှၤဒိးငါလီၤဟံၣ်ကစၢ်သ့ၣ်တဖၣ်ဒီး အဂီၢ်န့ၣ် အဆင်ပြေဝဲဒၣ်န့ၣ်လီၤ. တကးဘၣ်အမဲာ်ညါန့ၣ် အဝဲသ့ၣ်ဟဲနုာ်လီၤအိၣ်အံၤဒီး လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲ တၢ်ဆါတၢ်ပှ့ၤဖီခိၣ်မ့ၢ်ဂ့ၤ ဒီးပှၤလၢအဆါတၢ်သ့ၣ်တဖၣ် ဆါတၢ်သ့ၣ်တဖၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ဟးထီၣ်ဂ့ၤမး, ခီပညီပှၤလၢဆါတၢ်ပှ့ၤသ့ၣ်တဖၣ်အအိၣ်န့ၣ် ဟးထီၣ်ဂ့ၤမးန့ၣ်လီၤ. ဒီးသနာ်က့တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်ထီၣ်ဝဲအဃိ ပှၤတနီၤနီၤလၢဖီၣ်ယၤတပှ့ၤဝဲတန့ၢ်ဘၣ်အိၣ်ဝဲ, ဒီးတၢ်အိၣ်သးခဲအံၤလၢထံကီၢ် အဝဲထံကီၢ်နီၤ ထံကီၢ်တၢ်အိၣ်သးမ့ၢ်ဂ့ၤ ထံရူၢ်ကီၢ်သဲးတၢ်အိၣ်သးမ့ၢ်ဂ့ၤ တဘၣ်လီၢ်ဘၣ်စးဘၣ်အဃိ တနီၤက့ၤဝဲတဘူၣ်ဘၣ်, တနီၤန့ၣ်က့ၤဝဲ ဘၣ်ဆၣ်သနာ်က့တၢ်ဖီၣ်အီၤလၢကျဲ ဖဲအပူၤကွံာ်န့ၣ် ဖဲဆိပ်ကြီးန့ၣ် ဖဲတကီန့ၣ်မ့ၢ်နီၤ တမ့ၢ်လၢတကီလၢသက့ တကီလၢအဝဲဒၣ်ကၠၤအံၤဆိပ်ကြီးတပၤန့ၣ် အဝဲသ့ၣ်က့ၤဖဲန့ၣ် ဘၣ်တၢ်ဖီၣ်အဝဲသ့ၣ်အိၣ်ဝဲစ့ၢ်ကီးအဃိန့ၣ် အဝဲဒၣ်ဘၣ် အဝဲသ့ၣ်ညါဘၣ်လၢ ပှၤဘၣ်လဲၤတဲန့ၢ်က့ၤအဝဲသ့ၣ်အိၣ်ဒံး လၢအပူၤကွံာ်န့ၣ် တဲဝဲဒၣ်မ့ၢ်နီၤ တၢ်လၢကိးကၢ်န့ၣ် အဝဲသ့ၣ်တၢ်မၤသကိးတၢ်ဒီးသုးမီၤစိရိၤသ့ၣ်တဖၣ်န့ၣ် ဘၣ်ဂီၢ်ဖီးဒ့ခဲအံၤန့ၣ် တၢ်ဘၣ်ဂီၢ်ဖီးဒ့တအိၣ်လၢၤ ခီဖျိတၢ်ဒုးထီဒါလိာ်သးအိၣ်လံအဃိဒီး အသ့ၣ်ဟးဃုကျိၣ်ဃုကျဲဒီးဟဲနုာ်လီၤဖံးမၤတၢ်ဒ်န့ၣ် ဟဲနုာ်လီၤသုးအါထီၣ်အသးလၢကျဲဝဲန့ၣ် အဖီခိၣ်အိၣ်စ့ၢ်ကီးန့ၣ်လီၤ. တၢ်စဲးသံကွၢ်ကဒီးဝဲအသီတဖျၢၣ်ကဒီးနီၤ တၢ်သံကွၢ်ဝဲဒၣ်နီၤ အဝဲမ့ၢ်တဲဝဲဒၣ် ဒီမှာရောက်တဲ့တရုတ်တွေက အဓိက ကျားဖြန့်လုပ်ငန်းလုပ်တယ်ဆိုပြီး ပြောကြတာတွေရှိနေတယ်။ တွေ့ရှိချက်တွေက ဘယ်လိုရှိပါသလဲနီၤ. ခီပညီန့ၣ် တၢ်သံကွၢ်ဝဲဒၣ်ဖီခိၣ်မ့ၢ်နီၤ တရူးလၢဟဲနုာ်လီၤအိၣ်လၢဟီၣ်ကဝီၤလ့တဖၣ်န့ၣ် အါတက့ၢ်န့ၣ် တဲဝဲဒၣ် ဖံးမၤဝဲဒၣ် ကျားဖြန့် အတၢ်ဖံးတၢ်မၤသ့ၣ်တဖၣ်န့ၣ်အါလီၤ. ဒီးတၢ်ဂ့ၢ်သ့ၣ်တဖၣ်ဃူထီၣ်သၣ်ထီၣ်ဝဲဒီးတၢ်ကတဲဝဲအဂ့ၢ်အကျိၤသ့ၣ်တဖၣ်အိၣ်ဝဲလီၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် လၢနတၢ်ထံၣ်ဖီခိၣ်အီၤန့ၣ် နကရှဲပၠးဝဲဒ်လဲၣ်မ့ၢ်နီၤ. ဒီးဖဲန့ၣ်သုးခိၣ်အ့ဝါတဲကဒီးဝဲဒ်လဲၣ် သူတို့ကျားဖြန့်လုပ်တာလား ဘယ်လိုလုပ်တာလဲတော့ ကျွန်တော်တို့လည်းသေချာမသိဘူး။ သွားလေ့လာသလောက် သူတို့က ကွန်ပျူတာနဲ့ကစားတာတို့ ပြီးတော့ ငတ်ပြတ်တာတို့ အဲ့လိုတွေ့တော့ရှိတယ်။ သူတို့ကျားဖြန့်က ဘယ်လိုလုပ်လဲဆိုတာကတော့ ကျွန်တော်တို့ကလည်း သူတို့လုပ်နည်းကိုမသိတော့ မပြောတတ်ဘူး။ အဲ့ဒီမှာက တရုတ်တွေပဲဆိုရင် အယောက် 130 လောက်ရှိတယ်။ သူတို့မှာ ကွန်ပျူတာတွေနဲ့လုပ်တာတွေတော့ တွေ့ရတယ်။ သူတို့ဖြန့်တာကတော့ လိုင်းပေါ်မှာ ငွေချေးစနစ်လား ငွေချေးစနစ်လား အဲ့လိုတွေလုပ်တယ်လို့ပဲပြောတယ်။ ပြီးတော့ သူတို့က မော်ဒယ်ပုံတွေနဲ့နော် မော်ဒယ်ပုံတွေနဲ့ အလုပ်ပြန်ပြီး လုပ်တာတွေတော့ တွေ့ရတယ်နော်။ ခီပညီန့ၣ် တဲဝဲဒၣ် တရူးသ့ၣ်တဖၣ်အံၤန့ၣ် တဲဝဲဒၣ်မ့ၢ်နီၤ ဘၣ်ဃးလၢအတၢ်မၤဝဲဒၣ်တၢ်တၤကျိၣ် အဝဲတၢ်မၤဝဲ ကျားဖြန့် တၢ်မၤ ဒီးမၤဝဲဒၣ်ဒ်လဲၣ်ဟီဒ်န့ၣ် ပတသ့ၣ်ညါလီၤတံၢ်စ့ၢ်ကီးဘၣ်နီၤ. ပလဲၤဃုသ့ၣ်ညါဒီးလဲၤဃုကွၢ်ဟီဒ်န့ၣ် လဲၤဃုကွၢ်သ့ၣ် လဲၤဃုသ့ၣ်ညါန့ၣ် ပထံၣ်လၢအဝဲသ့ၣ်ကၠီၤဒီး computer သ့ၣ်တဖၣ်လီၤ. ဒီးပထံၣ်ဝဲဒၣ်ပှၤဂဲၤဝဲဒၣ်အါတက့ၢ်ပှၤခးညၣ်က့ၤသ့ၣ်တဖၣ်အိၣ်ဝဲလီၤ. အအိၣ်တၢ်ဖၣ်လီၤ. ဘၣ်ဆၣ်သနာ်က့ ပှၤသ့ၣ်တဖၣ်န့ၣ် အဝဲသ့ၣ်မၤဝဲလၢကျဲဒ်လဲၣ် ဒီးပတနၢ်ပၢၢ်စ့ၢ်ကီးဘၣ်. ဒီးပတသ့ၣ်ညါထွဲစ့ၢ်ကီးဘၣ်, ဒီးပတဲလီၤ ပတဲတဘၣ်စ့ၢ်ကီးဘၣ်. ဘၣ်တကပၤဒုန့ၣ် တရူးသ့ၣ်တဖၣ်န့ၣ် ကအိၣ်ဝဲဒၣ် 130 ဂၤဖဲဖဲန့ၣ်, ဒီးအဝဲသ့ၣ်တဖၣ်န့ၣ် လိာ်ကွဲဝဲ computer သ့ၣ်တဖၣ်ဒီးတဲဝဲဒၣ်လၢအသ့ၣ်မၤဝဲဒၣ်ဘၣ်ဃးလၢတၢ်ဃ့လိာ်ဝဲကျိၣ်စ့သ့ၣ်တဖၣ်လၢ line ပူၤလီၤ. ဒီးတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ဒီးပထံၣ်ဝဲဒၣ်တၢ်အဝဲသ့ၣ်လိာ်ကွဲဝဲဒၣ် model တၢ်ဂီၤသ့ၣ်တဖၣ်အိၣ်ဝဲဒၣ်န့ၣ် အဝဲသ့ၣ်ပထံၣ်ဘၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတဲဝဲဒၣ် ဒီးကွဲးကဒီးဝဲဒၣ်နီၤ, ဘုရားသုံးဆူထဲမှာ အဲ့လိုလုပ်တာက နှစ်နေရာရှိတယ်။ နောက်တစ်နေရာက သူတို့ထပ်လုပ်ဖို့ရှိတယ်။ ဒါပေမဲ့ ကျွန်တော်တို့က လက်မခံဘူးပေါ့။ ဒီမှာ ကျွန်တော်တို့ သတ်မှတ်လိုက်တာ သူတို့က မြေဝယ်ခွင့် ကျွန်တော်တို့ မပေးဝယ်ဘူး။ နယ်ချင်ရတော့ ငါးပြည်နယ် အဲ့လိုပဲ ကျွန်တော်တို့ သတ်မှတ်တယ်။ သူတို့က ပိုက်ဆံရှိတော့ ဝယ်ခွင့်ပေးရင် အကုန်လုံးဝယ်မယ်။ နောက်ပြီး သူတို့လာတဲ့အတွက် ဒေသခံတော့ တော်တော်များများ ပစ္စည်းတွေရောင်း ကောင်းလာကြတယ်။ ဒီးပှၤသ့ၣ်တဖၣ်အံၤအီၤဒ်န့ၣ် တဲဝဲလီၤဆီနီၤ, ဘၣ်ဃးဒီးတရူးသ့ၣ်တဖၣ်အံၤန့ၣ် လၢကမၤဝဲဒၣ်တၢ်ဒ်န့ၣ်နီၤ, ခီပညီမၤလၢ computer သ့ၣ် မၤဒီး model ခီပညီမၤ ကြားဖြတ် လီၤမ့ၢ်နီၤ, တၢ်လီၢ်န့ၣ်အိၣ်ဝဲဒၣ်ခံတီၤဖဲဖဲန့ၣ်, ဒီးလၢအဝဲသ့ၣ်ကစဲးမၤအါထီၣ်ဝဲဒၣ်န့ၣ် တၢ်လီၢ်န့ၣ် အဝဲအသီတတီၤန့ၣ် ပတအဲၣ်ဒိးတူၢ်လိာ်ဝဲသ့ၣ်ဘၣ်. ဒီးပှၤသ့ၣ်တဖၣ်အံၤ တရူးသ့ၣ်တဖၣ်အံၤန့ၣ်နီၤ, အဝဲသ့ၣ်န့ၣ်နီၤ, အဝဲသ့ၣ်ကပှ့ၤဝဲဒၣ်ဟီၣ်ခိၣ်န့ၣ် ပတဟ့ၣ်အဝဲသ့ၣ်ခွဲးစ့ၢ်ကီးဘၣ်. ဒီးအဝဲသ့ၣ်မ့ၢ်ဘၣ်သးအိၣ်န့ၣ် အိၣ်ဒၣ်လၢကဘၣ်ငါဝဲလီၤ. ဒီးပှၤသ့ၣ်တဖၣ်အကျိၣ်အစ့အိၣ်အဃိန့ၣ် မ့ၢ်ဘၣ်သးပှ့ၤဝဲတၢ်လီၢ်သ့ၣ်တဖၣ်န့ၣ် ပှ့ၤဝဲနံၣ်ခဲလၢာ်ဃၣ်ဃၣ်သ့ဝဲဒၣ်စ့ၢ်ကီးန့ၣ်လီၤ တဲဝဲဒၣ်. အဃိသတးဒီးလၢတၢ်ဂ့ၢ်ဝဲအဖီခိၣ်န့ၣ် ပှၤဟီၣ်ကဝီၤဖိသ့ၣ်တဖၣ်ဆါတၢ်တဖၣ် ဖံးတၢ်ဆါအီၣ်တၢ်သ့ၣ်တဖၣ်န့ၣ် ထွဲးဂ့ၤမးန့ၣ်လီၤ တဲဝဲဒၣ်မး, တၢ်ဖိတၢ်လံၤထွဲးဂ့ၤမးန့ၣ်လီၤ တဲဝဲဒ်န့ၣ်မ့ၢ်နီၤ. ဒီးစံးကွဲးကဒီးဝဲ ကျွန်တော်တွေ့ရသလောက်တော့ သူတို့လာနေလို့ ဒေသခံတွေ စီးပွားရေးထိခိုက်သွားတာတို့က မရှိဘူးပေါ့။ ဒါပေမဲ့ တစ်ခုကတော့ တရုတ်တွေ ကားရမ်းပြီး မောင်းလို့နော်၊ ကားရမ်းပြီး မောင်းလို့ လူတွေကို ကားမိတာတွေတော့ ရှိတယ်။ နောက်ပြီး သူများ စားသောက်ဆိုင်ထဲမှာ ဝင်ပြီး စကားတွေ အကျယ်ကြီး ပြောတာတို့၊ ဆေးလိပ်တွေ သောက်ပြီး လာဘ်ပေးတာတို့၊ အဲ့ဒါတွေ ရှိတာကို လူထုတွေတော့ ပြောတာတွေ ရှိတယ်နော်။ လေ့လာဆယ်တော့နော်၊ sorry, sorry, လောလောဆယ်တော့ လူထုကို ထိခိုက်တဲ့ ပြဿနာ ကြီးကြီးမားမား မတွေ့ရသေးဘူးနော်။ သနာ်က့န့ၣ် တဲဝဲဒၣ်တၢ်ဂ့ၢ်သ့ၣ်တဖၣ်လၢပှၤတရူးဖိသ့ၣ်တဖၣ်ဟဲနုာ်လီၤအိၣ်ဖဲဃိၣ်သၢဖျၢၣ်ဝ့ၢ်ပူၤအံၤန့ၣ် တဲဝဲဒၣ်မ့ၢ်နီၤ, အဝဲသ့ၣ်န့ၣ်နီၤ တဲဝဲဒၣ်နီၤ အဝဲသ့ၣ်ဟဲနုာ်လီၤအိၣ်အံၤန့ၣ် မ့မ့ၢ်လၢထံဖိကီၢ်ဖိအိၣ်ဆိးဟီၣ်လီၢ်ဖဲန့ၣ် လၢမုၢ်ကျိၤဝဲၤကွာ်စံးပှၤယံၤကဘၣ်ဒိဒုတအိၣ်ဘၣ်. ဘၣ်ဆၣ်သနာ်က့တရူးသ့ၣ်တဖၣ်အံၤန့ၣ် တဲဝဲဒၣ် အဝဲနီၣ်ကါနီၤ နီၣ်ကါလၢဆူၣ်ဆူၣ်အိၣ်ဝဲစ့ၢ်ကီး, အဝဲတဲဘၣ်ပှၤကညီအိၣ်စ့ၢ်ကီး, မ့ၢ်ဝံၤလီၤဒုန့ၣ် နုာ်လီၤလၢပှၤတၢ်အီၣ်စဲၣ်ပူၤဒီးတဲတၢ်ဖးဒိၣ်ဖးထီနီၤ ခီပညီတဲတၢ်ယဲယဲယဲန့ၣ်အိၣ်စ့ၢ်ကီး, အီမိာ်ဟးကွံာ်မိာ်ထူကုာ်ဒ်န့ၣ်ဒုအိၣ်စ့ၢ်ကီး, ဘၣ်ဆၣ်သနာ်က့လၢတၢ်ဂုၤအဂၤလၢကမၤဝဲဒၣ် ပြဿနာ ဒိၣ်ဒိၣ်မုၢ်မုၢ်နီၤ အဝဲ ခဲခဲအံၤလၢကမၤဝဲဒၣ် ပြဿနာ ဒိၣ်ဒိၣ်မုၢ်မုၢ်ဒီးပှၤဟီၣ်ကဝီၤဖိသ့ၣ်တဖၣ်ဒီးပတထံၣ်ဘၣ်နီၤ. သနာ်က့ဒီးတမီၣ်န့ၣ် မ့မ့ၢ်လၢထံဂုၤကီၢ်ဂၤဒီး ပြဿနာ ဒိၣ်လီၤ ပှၤတရူးဖိန့ၣ် အခီပညီန့ၣ် တၢ်ပာ်လ့ပာ်ကဲတအိၣ်ဘၣ်မ့ၢ်နီၤ ပှၤသ့ၣ်တဖၣ်န့ၣ် ဟးနီၣ်ကါနီၣ်တဲဘၣ်ပှၤကညီဒ်န့ၣ်အိၣ်စ့ၢ်ကီးမ့ၢ်နီၤ. ဒီးကွဲးတၢ်သံကွၢ်ကဒီးဝဲဒၣ်အသီထံၣ်န့ၣ် အခု ဘုရားသုံးဆူမြို့ကို ထိန်းချုပ်ထားနိုင်တာ တစ်နှစ်ကျော်ပြီဆိုတော့ အုပ်ချုပ်ရေးအပိုင်းကရော ဘယ်လိုလုပ်ဆောင်တွေ ရှိပါသလဲ။ ဆၢကတီၢ်ခဲအံၤ ဃိၣ်သၢဖျၢၣ်ဝ့ၢ်ပူၤန့ၣ် ဘၣ်တၢ်ဖီၣ်ဂၢၢ်ဖီၣ်ကျၢၤဝဲဒၣ်ထီၣ်ဘးဝဲဒၣ်န့ၢ်တနံၣ်လံ လၢပၢပြးတကပၤန့ၣ်, ဘၣ်ဆၣ်သနာ်က့ လၢပၢပြးတကပၤတၢ်အိၣ်သးအဝဲတကပၤအီၤဒုမ့ၢ်နီၤ တၢ်အိၣ်သးမၤသးဒ်လဲၣ်နီၤ ခီပညီန့ၣ် ဖီၣ်ဂၢၢ်ဖီၣ်ကျၢၤပၢဒီးတၢ်စံးဆၢန့ၣ်ဒ်အံၤ, အုပ်ချုပ်ရေးပိုင်းကတော့ စစ်ကောင်စီ ချုပ်ရေး ညှိနှိုင်းရေး ပျက်သွားပြီးတဲ့နောက်မှာ အားလုံးသိတဲ့အတိုင်းပဲ မိခင် KNU ကရင်အမျိုးသားအစည်းအရုံးနဲ့ ပူးပေါင်းပြီး တိုင်ပင်ပြီးတော့ ကြားကာလ အုပ်ချုပ်ရေးပေါ့၊ ပြီးတော့ ရပ်ကွက်အုပ်ချုပ်ရေးမှူးတွေကလည်း လူထုရွေးချယ်ထားတဲ့ အုပ်ချုပ်ရေးမှူးတွေ၊ အုပ်ချုပ်ရေး ညှိနှိုင်းရာအားလုံးက ကျွန်တော်တို့ကရင် လုပ်ဆောင်နေတာပေါ့၊ အဲ့လိုတွေသွားတယ်။ ဒါပေမဲ့ တင်းတင်းကြပ်ကြပ်တော့ တင်းတင်းကြပ်ကြပ်တော့ လုပ်လို့မရဘူး။ ဒီလိုပဲ ပူးပေါင်းလုပ်ဆောင်ပြီး လုပ်ရတယ်။ အားလုံးအဆင်ပြေပါတယ် ဘၣ်ဃးလၢပၢပြးတကပၤအီၤဒ်န့ၣ် ဒ်ပသ့ၣ်ညါအသိးလီၤ. စးထီၣ်ဖဲသုးမီၤစိရိၤတၢ်ပၢတၢ်ပြးသ့ၣ်တဖၣ်ဟးဂီၤကွံာ်ဝဲဖဲဃိၣ်သၢဖျၢၣ်ဘုပူၤအလီၢ်ခံန့ၣ် မ့ၢ်ဝဲဒၣ်နီၤ လၢ KNU တကပၤ အဝဲဟီၣ်ကဝီၤခိၣ်နၢ်သ့ၣ်တဖၣ် ပမၤသကိးတၢ်ဒီး ပတၢၣ်ပီတၢၣ်ပီသကိးဒီး ပပၢပပြးသကိးလီၤ. ဒီးမ့မ့ၢ်လၢကဝီၤဒ့ခိၣ် ခီပညီကဝီၤဒ့ခိၣ်ဝ့ၢ်ခိၣ်နီၤ ဒ်သိးယၤကွဲးမူဒါပၣ်နီၤဒ်န့ၣ် အိၣ်ဝဲဒၣ်လၢကမျၢၢ် တၢ်ဘၣ်သးဒီးကမျၢၢ်ဃုထၢထီၣ်ဝဲဒၣ်ဒီး အဝဲသ့ၣ်ပၢပြးတၢ်လီၤ. ခီပညီဒီးအဝဲပှၤတပာ်လီၤန့ၢ်ဆူၣ်ဘၣ် မ့ၢ်ဒၣ်ကမျၢၢ်တၢ်ဘၣ်သးဒီးပှၤပာ်လီၤ. သနာ်က့ဆၢကတီၢ်ခဲအံၤလၢတၢ်ကမၤဝဲဒၣ်ဆူၣ်ဆူၣ်ကိၤကိၤဒ်ပှၤပၢဝဲဒ်အပၢတသ့ဘၣ် အိၣ်ဒၣ်လၢကညီဖီၣ်စုကဝဲၤဖိကဒဲဒဲး အါဖုတၢ်ပာ်ဖှိၣ်သးဒီးတၢ်တၢၣ်ပီသကိးဒီးတၢ်ပၢသကိးဒ်န့ၣ်လီၤ. လဲၤသးဒ်အဂ့ၢ်အကျိၤဘၣ်ဂီၢ်ဘၣ်ဒ့ အဝဲဂ့ၤဂ့ၤဘၣ်ဘၣ်လီၤမ့ၢ်နီၤ တဲဝဲဒ်န့ၣ်မ့ၢ်နီၤ ဘၣ်ဘျီးဘၣ်ဒါဝဲဒၣ်န့ၣ်လီၤ တဲဝဲဒၣ်. ဒီးတၢ်ဆဲးသံကွၢ်ကဒီးနီၤ တၢ်သံကွၢ်ကဒီးတဖျၢၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်မ့ၢ်နီၤ အိၣ်တ့ၢ်သၢဖျၢၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်သံကွၢ်ကဒီးဝဲဒၣ်အသီတဖျၢၣ်န့ၣ် တဲဝဲဒၣ်မ့ၢ်နီၤ အဝဲ အခုလို လူမျိုးခြားတရုတ်တွေ ဝင်ရောက်လာတဲ့အပေါ် မြို့အုပ်ချုပ်ရေး လုပ်ဆောင်ရတဲ့အပိုင်းက ဘယ်လိုရှိလဲနီၤ. ဆၢကတီၢ်ခဲအံၤန့ၣ် ပှၤကလုာ်ဂၤလၢအမ့ၢ်ဝဲတရူးသ့ၣ်တဖၣ်အံၤ ဟဲနုာ်လီၤဝဲဒီး ဘၣ်ဃးဒီးပၢပြးသပၤန့ၣ် တၢ်စဲးမၤကဒီးဝဲဒၣ်ဒ်လဲၣ်နီၤ တၢ်သံကွၢ်ကဒီးဒ်န့ၣ်. ဖဲန့ၣ်န့ၣ် တၢ်စံးဆၢဒ်န့ၣ် သုးခိၣ်အ့ဝါတဲဝဲဒ်အံၤန့ၣ် အဖြေနီၤ အပေါ်ကလူကြီးတွေကတော့ မြို့ထဲမှာ တစ်ခုခုဆိုရင် ကျွန်တော်တို့ပဲ လာမေးတာများတယ်။ ကျွန်တော်က အရင်ကတည်းက ဒီမှာပဲရှိတော့ အခြေအနေတွေကို အကုန်သိတယ်။ ကိစ္စတစ်ခုခုရှိရင် ကျွန်တော်တို့က တစ်ဖက်နဲ့တစ်ဖက် တိုင်ပင်ညှိနှိုင်းတာတော့ရှိတယ်။ ပြဿနာဖြစ်ရင် ဘယ်လိုရှင်းရမလဲ။ ဒီလူတွေလာတော့ သူတို့ကို ဘယ်လိုလုပ်ဆောင်ပေးရမလဲ။ အဲ့ဒါတွေအစ ပြီးတော့ သတင်းတွေထွက်လာတဲ့အပေါ် အမေးတော့ တွေ့ရှိတာ ကျွန်တော်တို့လည်း ဒီလိုပဲ ဒီလိုတိုင်းပဲ ညှိနှိုင်းရတယ်နီၤ. လၢတၢ်ဂ့ၢ်ဝဲအဖီခိၣ်န့ၣ် တၢ်ဂ့ၢ်ဘၣ်ဃးလၢတၢ်မ့ၢ်ကဲထီၣ်သးတမံၤမံၤဖဲဃိၣ်သၢဖျၢၣ်ဝ့ၢ်ပူၤန့ၣ် အါတက့ၢ်ပှၤခိၣ်ပှၤနၢ်တၢ်ဖီခိၣ်တဖၣ်န့ၣ် ဟဲသံကွၢ်သးလီၤ. ဘၣ်မနုၤဃိလဲၣ် သးန့ၣ်သးအိၣ်ဖဲဖဲအံၤဖးယံာ်လံ ဒီးတၢ်အိၣ်သးသ့ၣ်တဖၣ်လၢတၢ်မၤအသးသ့ၣ်တဖၣ်န့ၣ် တၢ်သ့ၣ်ညါထွဲခဲလၢာ်လီၤ. တၢ်ဂ့ၢ်မ့ၢ်အိၣ်ထီၣ်တမံၤမံၤမ့ၢ်ဂ့ၤ ဒီး တၢ်အိၣ်သးတဖီခိၣ်န့ၣ် ပတၢၣ်ပီတၢၣ်ပီသကိး ဒီးပရှဲပၠးဒီးပတဲသကိးန့ၣ်လီၤ. ဒီးတၢ်ဂ့ၢ်ကီမ့ၢ်အိၣ်ထီၣ်တမံၤမံၤန့ၣ် ပကဘၣ်ရှဲအီၤဒ်လဲၣ် ဘှါစဲအီၤဒ်လဲၣ် ဒီးပှၤသ့ၣ်တဖၣ်အံၤလၢဟဲနုာ်လီၤအိၣ်လၢပဟီၣ်ကဝီၤပူၤအံၤန့ၣ် ပကဘၣ်စဲးရဲၣ်ကျဲၤဒ်လဲၣ် ဒီးတၢ်သ့ၣ်တဖၣ်န့ၣ် တၢ်ကစီၣ်သ့ၣ်တဖၣ်ဃူထီၣ်အဖီခိၣ်မ့ၢ်ဂ့ၤ ဒီးပှၤဟဲသံကွၢ်သ့ၣ်တဖၣ်မ့ၢ်ဂ့ၤန့ၣ် ပကတိၤတၢၣ်ပီတၢၣ်ပီသကိးဒီးပခိၣ်ပနၢ်သ့ၣ်တဖၣ်လၢအဂ့ၤဒီး ပရဲၣ်ကျဲၤ ဒီးထိၣ်ဃူထိၣ်ဖိးတၢ်လၢအဘၣ်စ့ၢ်ကီးန့ၣ်လီၤ. ခီပညီရဲၣ်ကျဲၤညှိနှိုင်းမ့ၢ်နီၤ ဒ်န့ၣ်မ့ၢ်နီၤ ဒီးစဲးကွဲးကဒီးဝဲဒၣ်တစဲးခံပာ်နီၤ ဒီနယ်မြေမှာ ဒီဟာတွေကို ကင်းဆေးဖို့အတွက် ကျွန်တော်တို့လည်း အဆင့်ဆင့်ပြုလုပ်ရတယ်။ တစ်ဖက်တည်းနဲ့ လုပ်လို့မရဘူး။ အချင်းချင်းညှိနှိုင်းရတယ်။ အခက်အခဲရှိတဲ့အပေါ် အချင်းချင်းနားလည်မှုတွေလည်း လုပ်ရတယ်။ ဒီကိစ္စတွေက အထူးသဖြင့် ကျွန်တော်တို့ပဲ လုပ်ဆောင်ရတယ်ဆိုတော့ တစ်ခုခုဆိုရင် ကျွန်တော်တို့ကို လာမေးတယ်နီၤ. ဘၣ်ဃးဒီးတၢ်အိၣ်သးအဖီခိၣ်ခဲအံၤန့ၣ် ဟီၣ်ကဝီၤဝဲအံၤန့ၣ် တဲဝဲဒၣ်နီၤ လၢကပူၤဖျဲးတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်ဒ်သိး တၢ်တတနါသုတအိၣ်တဂ့ၤအဂီၢ်န့ၣ် ပအဝဲ ပဂုာ်ကျဲးစၢးကတီၤဒီးဟူးဂဲၤဝဲတပတီၢ်ဘၣ်တပတီၢ်န့ၣ်လီၤ. ဒီးပမၤထဲတကပၤဒုတသ့ဘၣ်, တၢ်တမံၤမံၤန့ၣ် ပအိၣ်ဒီးပတၢ်တၢၣ်ပီတၢၣ်ပီသကိး ပတၢ်မၤသကိးလီၤ. ဒီးတၢ်ကီတၢ်ခဲမ့ၢ်အိၣ်ထီၣ်တမံၤမံၤနီၤ လၢကဒဲကဒဲတၢ်အိၣ်သးအဖီခိၣ်န့ၣ် ဘၣ်ဃးတၢ်ဂ့ၢ်သ့ၣ်တဖၣ်န့ၣ် အဝဲအါတက့ၢ်န့ၣ် ပှၤဟဲသံကွၢ်သးလီၤ. ဘၣ်မနုၤဃိလဲၣ် ခီဖျိလၢသးအိၣ်ဖဲဟီၣ်ကဝီၤဝဲအံၤန့ၣ်လီၤ. အဝဲန့ၣ်လီၤ. ဒီးစဲးကွဲးကဒီးဝဲဒ် ကျွန်တော်ဘက်ကလည်း အခက်အခဲရှိလာရင် ဘယ်လိုဖြေရှင်းရမလဲကို သူတို့ကို ကျွန်တော်တင်ပြတယ်။ ဝိုင်းဝန်းဖြေရှင်းကြတာပေါ့။ အခုလောလောဆယ်တော့ ဖြေရှင်းတာတွေတော့ မရှိသေးဘူး။ KNU နော် မူမှာလည်းနော် လောလောဆယ် ငွေကြေးလိမ်လည်မှုနဲ့ ပတ်သက်ပြီး လုပ်လို့မရတဲ့မှုတွေ ရှိတယ်ဆိုတာ ကျွန်တော်တို့ ဘာလုပ်တာလဲဆိုတော့ ဘာလုပ်တာလဲဆိုတာကို အားလုံးတင်ပြတာပါနော်။ တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်ဂ့ၢ်မ့ၢ်အိၣ်တမံၤမံၤ လၢတၢ်ဖီလာ်သ့ၣ်တဖၣ်မ့ၢ်ဂ့ၤ ပှၤသ့ၣ်တဖၣ်လၢတၢ်ကီတၢ်ခဲဒ်သိးလၢ ခီပညီပှၤလၢဟဲအိၣ်ဆိးဟီၣ်ကဝီၤဖဲန့ၣ် အသ့တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် အါတက့ၢ်လၢအဝဲသ့ၣ်ဟဲပတံထီၣ်ဝဲဒၣ်လၢသုးခိၣ်အ့ဝါအအိၣ်န့ၣ်လီၤ. ဘၣ်ဆၣ်သနာ်က့သုးခိၣ်အ့ဝါန့ၣ် ဂုာ်ကျဲးစၢးရှဲန့ၢ်ဝဲသ့ၣ်လၢအဂ့ၤကတၢၢ်, ဒီးဆၢကတီၢ်ခဲအံၤဒုး တၢ်ဂ့ၢ်တၢ်ကျိၤလၢဒိၣ်ဒိၣ်မုၢ်မုၢ်လၢပှၤကဘၣ်ဘှါရှဲန့ၢ်အဝဲသ့ၣ်အဂီၢ်တအိၣ်ဒံးဘၣ်. ဒီးမ့မ့ၢ်လၢ KNU တၢ်ပာ်လီၤကျိၤကျဲသနူတကပၤဒုးနီၤ ဘၣ်ဃးလၢ တၢ်လံၣ်အီၣ်လီအီၣ်ကျိၣ်စ့ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး တၢ်မၤဝဲတသ့ဘၣ်အဂ့ၢ်န့ၣ် အိၣ်ဝဲလီၤ. ဘၣ်ဆၣ်သနာ်က့ တၢ်ဂ့ၢ်သ့ၣ်တဖၣ်န့ၣ် ပကစးမၤဒ်လဲၣ်နီၤ အဝဲပကမၤအီၤဒ်လဲၣ်န့ၣ် ပတီၢ်ဖျါထီၣ်ဝဲဆူ KNU အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒ်န့ၣ် ဒီးတၢ်ဂ့ၢ်အဖီခိၣ်န့ၣ် စဲးကွဲးကဒီးဝဲဒၣ်တၢ်သံကွၢ်ကဒီးတဖျၢၣ်မ့ၢ်နီၤ. ဘုရားသုံးဆူမြို့ဟာ နယ်စပ်မြို့တစ်မြို့လည်းဖြစ်တယ်ဆိုတော့ လက်ရှိနယ်စပ်ကုန်သွယ်ရေးအပိုင်းတွေမှာရော ဘယ်လိုအုပ်ချုပ်စီမံခွင့်ရတာတွေရှိခဲ့ ပြောဖြေပေးပါဦးနော်. ဆၢကတီၢ်ခဲအံၤန့ၣ် ဃိၣ်သၢဖျၢၣ်ဝ့ၢ်ပူၤ ဃိၣ်သၢဖျၢၣ်ဝ့ၢ်အံၤန့ၣ်နီၤ မ့ၢ်ဝဲကီၢ်စၢဝ့ၢ်တဝ့ၢ်အဃိ ဆၢကတီၢ်တၢ်အိၣ်သးခဲအံၤ ဘၣ်ဃးဝဲဒၣ်ဒီးနီၤ အဝဲ ဘၣ်ဃးဝဲဒၣ်ဒီးနီၤ အဝဲကီၢ်ဆၢမုၢ်ကျိၤဝဲၤကွာ်တကပၤတၢ်အိၣ်သးန့ၣ် တၢ်ကစဲးဟူးဂဲၤဝဲဒီးပၢပြးဒ်လဲၣ် ဖံးမၤဒ်လဲၣ် တၢ်ရဲၣ်လီၤကျဲၤလီၤဝဲအိၣ်ဒ်လဲၣ်ဟီဒ်န့ၣ် နရှဲပၠးပှၤကသ့ဧါ တၢ်သံကွၢ်ဒ်န့ၣ်. ဒီးတၢ်သံကွၢ်တၢ်စံးဆၢဒ်န့ၣ် သုးခိၣ်အ့ဝါက့ၤစံးဆၢဝဲဒ်အံၤနီၤ ကူးသန်းရောင်းဝယ်ရေးအပိုင်းတော့ ခရိုင်မှူးတွေနဲ့ ကျွန်တော်တို့တွေက စီစဉ်ပေးရတာပေါ့။ လူထုတွေ လိုအပ်တဲ့ကုန်စည်တွေကို ဒီနယ်စပ်က စစ်ကောင်စီဘက်က တရားမဝင်ကုန်သွယ်ရေး နယ်စပ်လို့ သတ်မှတ်ထားတာ ပစ္စည်းတွေဝင်လာရင် တော်လှန်ရေးအဖွဲ့တွေ အထောက်အပံ့ဖြစ်စေနိုင်တယ်ဆိုပြီး ကုန်စစ်စည်းဆင်းတာတွေကို သူတို့က လိုက်ပိတ်တာတွေရှိတယ်။ ဒီမှာက သူတို့လာပိတ်မရတော့ တခါတလေမှာ ကြာအင်းဆိပ်ကြီးမှာ စောင့်ပြီးဖမ်းတယ်။ တခါတလေမှာတော့ မော်လမြိုင်မှာ ဖမ်းတာတွေလည်းလုပ်တယ်နော်. ဘၣ်ဃးဒီးကီၢ်ဆၢပနံာ်တၢ်ကျး မုၢ်ကျိၤဝဲၤ ပနံာ်တၢ်ကး မုၢ်ကျိၤဝဲၤကွာ်တၢ်ဖံးတၢ်မၤသ့ၣ်တဖၣ်အံၤန့ၣ်နီၤ ပတၢၣ်ပီၣ်တၢၣ်ပီလိာ်သးဝဲဒၣ်ဒီး ဘၣ်ဃးဝဲဒၣ်ဒီး အဝဲဒၣ်ကီၢ်ရ့ၣ်ခိၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်သိးထံဖိကီၢ်ဖိသ့ၣ်တဖၣ်နီၤ အသူဝဲ သူစူးအီၣ်အီဝဲတၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ပရဲၣ်ပကျဲၤဝဲ ဒီးဘၣ်ဆၣ်သနာ်က့ ကီၢ်ဆၢဝဲအံၤန့ၣ် လၢပနံာ်တၢ်ကးတၢ်နုာ်လီၤဟးထီၣ်န့ၣ် သုးမီၤစိရိၤတကပၤအံၤန့ၣ် ပာ်ပနီၣ်ဝဲလၢအတမ့ၢ်ဝဲဒၣ် ပနံာ်တၢ်ကးအကျိၤအကျဲလၢအဘၣ်ဖှီၣ်မံဒီးသဲစးဘၣ် တဲဝဲဒ်န့ၣ်. တၢ်ဖိတၢ်လံၤလၢဟဲနုာ်လီၤသ့ၣ်တဖၣ်အထိးနါန့ၣ် တၢ်မၤန့ၢ်ဝဲဒၣ်န့ၣ် မ့ၢ်ဝဲဒၣ်တၢ်လၢအမၤဘျုးဝဲဒၣ်ပှၤတၢ်ပၢၢ်ဆၢဖိလီၤန့ၣ် သုးမီၤစိရိၤသ့ၣ်တဖၣ်န့ၣ် စံးဝဲဒ်န့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်န့ၣ် လူၤပံးဝဲလူၤဖီၣ်ဝဲအိၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ကဟဲပံးဝဲလၢကီၢ်ဆၢန့ၣ် ဟဲပံးဝဲတသ့ဘၣ်အဃိ ဟးလူၤအိၣ်ခိးဝဲဒၣ်လၢ ကြာအင်းဆိပ်ကြီး မ့တမ့ၢ်ဒီး မော်လမြိုင်ကျဲသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ဒီး စားသောက်ကုန်စည်တွေက လူထုတွေ နေထိုင်လိုအပ်တယ်။ ကျွန်တော်တို့က အဆင်ပြေတဲ့နည်းနဲ့ လုပ်ဆောင်ပေးတယ်။ အခွင့်ကောင်း အခွန်ကောက်တာတွေရှိတယ်။ ဒီဘက်က တပ်ရင်းမှူးတွေက သူတို့လည်း ဘာမှမလုပ်နိုင်ဘူးလေ။ တခါတလေ သူတို့ကိုတော့ ကျွန်တော်တို့ ခွဲပေးတာတွေတော့ရှိတယ်။ ဒေသတွင်းလူထုအဆင်မပြေဖို့ပဲ ကျွန်တော်တို့အဓိကလုပ်ပေးတယ်။ တခါတလေ ထိုင်းဘက်ကလည်း ပိတ်တာရှိတယ်။ တခါတလေ မော်လမြိုင်ဘက် ဖမ်းတာရှိရင် သူတို့လည်း ပစ္စည်းသယ်လို့မရဲဘူး။ အဲ့လိုတွေ့ရှိတယ်နော်. ဘၣ်ဃးဒီးတၢ်အီၣ်တၢ်အီပနံာ်တၢ်ကးသ့ၣ်တဖၣ်အံၤန့ၣ်နီၤ လၢကမျၢၢ်သ့ၣ်တဖၣ်လိၣ်ဘၣ်ဝဲ ပှ့ၤအီၣ်ပှ့ၤအီဝဲအဂီၢ်န့ၣ်နီၤ လၢကဝဲဒၣ်ကလဲၤသးဘၣ်ဘျီးဘၣ်ဒါဝဲအဂီၢ်န့ၣ် သးဂုာ်ကျဲးစၢးမၤလၢအဂ့ၤကတၢၢ်လီၤ. တၢ်ခိတၢ်သွဲဒ်ပထၢဒုးအိၣ်စ့ၢ်ကီးလီၤ. ဒီးလၢတပၤန့ၣ် ဘၣ်ဃးဝဲဒီးသုးမီၤစိရိၤအသုးရ့ၣ်လၢအိၣ်ဆီလီၤသးသုးရ့ၣ်ခိၣ်အိၣ်ဖဲတဒူၣ်နာ်က့ မၤဝဲတသ့တၢ်နီတမံၤဘၣ်. ဘၣ်ဆၣ်သနာ်က့တဘျီတခီၣ်န့ၣ် ပနီၤလီၤ ပဟ့ၣ်ဒုးဝဲသ့ၣ်ကျိၣ်စ့ဒုးအိၣ်စ့ၢ်ကီးလီၤ. သနာ်က့တၢ်ဂ့ၢ်သ့ၣ်တဖၣ်လၢပမၤအံၤန့ၣ် ကမ့ၢ်ဝဲဒ်ထံဖိကီၢ်ဖိသ့ၣ်တဖၣ် ကအိၣ်ဘၣ်ကအီၣ်ဘၣ်ဝဲအဂီၢ်န့ၣ် ပဂုာ်ကျဲးစၢးလီၤ. သနာ်က့ဒီး အဝဲ တဘျီတခီၣ်န့ၣ် လၢကၠီၣ်တဲၣ်တကပၤနာ်က့ ပံးဝဲ ပနံာ်တၢ်ကးကျိၤကျဲဝဲအိၣ်စ့ၢ်ကီးလီၤ. တဘျီတခီၣ်လၢသုးမီၤစိရိၤနာ်က့ လူၤဖီၣ်တၢ်လၢမီၣ်လမၠဲၣ် ဒီးဖီၣ်ဝဲဒ်အံၤအဃိသတးဒီး ပှၤလၢအကူၣ်လဲၤမၤကၤတၢ်သ့ၣ်တဖၣ် ပနံာ်တၢ်ကးကစၢ်တဖၣ်န့ၣ် ဆှၢတၢ်ဖိတၢ်လံၤတဘူၣ်ဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ ဒီးစဲးကွဲးကဒီးဝဲဒၣ်တဖျၢၣ်ကဒီး ဘုရားသုံးဆူမှာ စစ်ကောင်စီတပ်စခန်းတော့ရှိသေးတယ်။ သူတို့လှုပ်ရှားမှုအခြေအနေတွေ ဘယ်လိုရှိလဲ ပြောဖြေပေးပါနော်. ဃိၣ်သၢဖျၢၣ်ဝ့ၢ်ပူၤဒုး သုးမီၤစိရိၤအသုးကလၢၤဒုးအိၣ်ဒံးဝဲလီၤ. ဒီးအဝဲသ့ၣ်တၢ်ဟူးတၢ်ဂဲၤအိၣ်ဒ်လဲၣ်, တၢ်အိၣ်သးအိၣ်ဒ်လဲၣ်န့ၣ် နရှဲပၠးဝဲတစဲးသ့ဧါနီၤ, ပှၤသံကွၢ်ဒီးန့ၣ်န့ၣ် ဒီးစံးဆၢကဒီးဝဲဒၣ် ဒီမှာစစ်ကောင်စီတပ်စခန်းနှစ်ခုကျတယ်နော်။ ကြာပေမဲ့လည်း သူတို့က ဘာမှလှုပ်ရှားမှုလုပ်ကိုမရဘူး။ သူတို့တပ်ကုန်းထဲမှာပဲနေတယ်။ အပေါ်ကသူတို့ကိုမေးလိုက်ရင် လှုပ်ရှားမှုဒီလိုဒီလိုတွေ့ရှိတယ်ဆိုပြီး တင်ပြတယ်။ တကယ်တော့သူတို့မှာ လုပ်လို့မရဘူး။ အပြင်သွားရင်တော့သူတို့က အရပ်ဝတ်နဲ့ပဲ သွားရတယ်။ စခန်းနှစ်ခုပေါင်းမှာ သူတို့အင်အား 80 နဲ့ 90 ကြားလည်း ရှိမယ်နော်။ သုးမီၤစိရိၤသုးကလၢၤဒုး ဖဲဃိၣ်သၢဖျၢၣ်ဝ့ၢ်အကပၤန့ၣ် အိၣ်ဝဲခံဖျၢၣ်ဒံး, အိၣ်ဝဲခံဖျၢၣ်ဒံး, ဒီးအဝဲသ့ၣ်တၢ်ဟူးတၢ်ဂဲၤတကပၤဒီး ဟူးဂဲၤဝဲတန့ၢ်နီတမံၤဘၣ်. သနာ်က့ အဝဲသ့ၣ်ခိၣ်နၢ်လၢတၢ်ဖီခိၣ်မ့ၢ်သံကွၢ်န့ၣ် အသ့ၣ်တီၣ်ဖျါထီၣ်ဝဲလၢ လံၣ်ဝဲဒၣ်လၢဟူးဂဲၤဝဲဒ်အံၤဒ်အံၤဒ်နုၤလီၤ. ဘၣ်ဆၣ်သနာ်က့န့ၣ် ဟူးဂဲၤဝဲတန့ၢ်ဘၣ်. အဝဲသ့ၣ်အိၣ်လၢအသုးကလၢၤပူၤလီၤ. ဒီးအဝဲသ့ၣ်ကဟးထီၣ်လၢတၢ်ချၢဒၣ်လဲာ်န့ၣ် အဝဲသ့ၣ်ဟးထီၣ်ဝဲအခါကူကၤဝဲလီၤ. ကမျၢၢ်ကူကၤဒီးဟးဝဲဒ်ကမျၢၢ်အသိးလီၤ. ဒီးအဝဲသ့ၣ်သုးကလၢၤခံဖျၢၣ်လၢအိၣ်တ့ၢ်ဝဲအံၤန့ၣ် ပာ်ဖှိၣ်ပှၤနီၣ်ဂံၢ်ခဲလၢာ်သုးကလၢၤခံဖျၢၣ်န့ၣ် သုးနီၣ်ဂံၢ်ကအိၣ်ဝဲ 80 ဂၤဒီး 90 ဂၤအဘၢၣ်စၢၤဖဲန့ၣ်န့ၣ်လီၤ. ဒီးတၢ်သံကွၢ်အလီၢ်ခံကတၢၢ်တဖျၢၣ် ဒီပုၢ်ဒီဝဲၢ်နီၤ, လီၢ်ခံကတၢၢ်တဖျၢၣ်န့ၣ် ဘုရားသုံးဆူမှာ တရုတ်တွေ ဝင်ရောက်လာမှု များလာတဲ့ အခြေအနေ၊ တခြား အုပ်ချုပ်ရေးကိစ္စတွေနဲ့ ပတ်သက်ပြီး ပြည်သူလူထုတွေကို ဘာများ ဖြစ်ပြောပြချင်တာ ရှိသလဲ။ ဘၣ်ဃးဒီးဃိၣ်သၢဖျၢၣ်ဝ့ၢ်ပူၤန့ၣ် တရူးသ့ၣ်တဖၣ်ဟဲနုာ်လီၤအိၣ်ဝဲဒၣ်နီၤ, အဝဲအါထီၣ်ဝဲတၢ်အိၣ်သးဖီခိၣ်, ဒီး တၢ်ပၢတၢ်ပြးတၢ်အိၣ်သးလၢတၢ်ဂ့ၢ်တၢ်ဂ့ၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ, ဘၣ်ဃးဒီးထံဖိကီၢ်ဖိကမျၢၢ်အဂီၢ်န့ၣ် မ့ၢ်နအဲၣ်ဒိးတဲပၠးရှဲပၠးဒ်လဲၣ်, နကတဲပၠးက့ၤဒ်လဲၣ်နီၤ, ဒီးသံကွၢ်ဒ်န့ၣ်, လီၢ်ခံကတၢၢ်န့ၣ် သုးခိၣ်အဲၣ်ဝါတဲဝဲဒ်အံၤ, အဓိက ကျွန်တော် အရင်ပြောချင်တာကတော့ KNU ကရင်အမျိုးသားအစည်းအရုံးနဲ့ ကျွန်တော်တို့က အုပ်ချုပ်ရေးအပိုင်းတွေမှာ ပူးပေါင်းလုပ်ဆောင်တယ်။ တစ်ဖက်နဲ့တစ်ဖက် ညှိနှိုင်းတိုင်ပင်တာတွေ နားလည်မှုပေးတာတွေ ရှိတယ်။ တချို့ ကျွန်တော်တို့ကို တိုက်ခိုက်ချင်ကြတယ်။ အဓိက ကျွန်တော်တို့ကို တိုက်ခိုက်တာက တရုတ်ဝင်လာတဲ့ကိစ္စနဲ့ ပတ်သက်ပြီး တိုက်ခိုက်လာတယ်။ ဘုရားသုံးဆူမှာ ကျွန်တော်တို့ကရင်တွေ အုပ်ချုပ်တာကို မလိုချင်ကြတဲ့လူတွေက တိုက်ခိုက်တာတွေ ရှိတယ်။ ခီပညီန့ၣ် ဘၣ်ဃးလၢဃိၣ်သၢဖျၢၣ်အဝ့ၢ်ပူၤန့ၣ် ပတၢၢ်ပပီသကိးန့ၣ် ပပီဝဲဒၣ်ဒီး ကရၢမိၢ်ပှၢ် KNU ဒီးပမၤသကိးတၢ်လၢတၢ်နၢ်ပၢၢ်အဖီခိၣ်ဒီးပရဲၣ်ကျဲၤသကိးအိၣ်ဝဲဒၣ်န့ၣ်လီၤ. ဒီးပပၢသကိးဟူးဂဲၤသကိးန့ၣ်လီၤ. ဘၣ်ဆၣ်သနာ်က့တကပၤန့ၣ် ပမၤလၢတၢ်နၢ်ပၢၢ်လီၤ အဝဲတၢ်နၢ်ပၢၢ်လိာ်သးအဖီခိၣ်န့ၣ် အိၣ်ဝဲဒၣ်စ့ၢ်ကီးလီၤ. တၢ်နၢ်ပၢၢ်အဖီခိၣ်တၢ်ဟူးတၢ်ဂဲၤသကိးအိၣ်ဝဲစ့ၢ်ကီးလီၤ. ဘၣ်ဆၣ်သနာ်က့ ဘၣ်ဃးလၢတၢ်အိၣ်သးအဖီခိၣ်ဃိၣ်သၢဖျၢၣ်ဝ့ၢ်ပူၤန့ၣ် ပှၤလၢအဲၣ်ဒိးထီဒါပှၤန့ၣ် အိၣ်ဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤသ့ၣ်တဖၣ်တနီၤလၢတအဲၣ်ဒိးဝဲဒၣ်လၢ အဝဲဒၣ်မ့ၢ်နီၤ ပပၢဝဲဒၣ်ဟီၣ်ကဝီၤဝဲအံၤဘၣ်အဃိန့ၣ် ဘၣ်ဃးတၢ်အိၣ်သးဖဲဃိၣ်သၢဖျၢၣ်ဝ့ၢ်ပူၤန့ၣ် အဝဲသ့ၣ်န့ၣ် အဝဲ ခီပညီပှၤကညီပၢဝဲဒၣ်တဘၣ်သးဘၣ်ဒီး ပှၤဟဲဆဲးတိဆဲးခွဲးဝဲ ဟဲထီဒါဝဲ ဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးစဲးကွဲးဒီးနီၣ်ဘံ မီဒီယာမှာ တခါတလေလည်း ကြည့်လိုက်တော့ ကျွန်တော်တို့ နာမည်ပျက်အောင် တိုက်ခိုက်ရေးတယ်။ DKBA က တရုတ်တွေ လက်ခံတယ်။ ပြီးတော့ ငွေလိမ်လုပ်မှုတွေကို လက်ခံတယ်။ DKBA က ဘုရားသုံးဆူကို သိမ်းပိုက်တယ်ဆိုပြီး မီဒီယာကို သတင်းပို့တဲ့လူတွေကလည်း ကျွန်တော်တို့ကို တိုက်ခိုက်တဲ့လူတွေပါပဲ။ ကျွန်တော်တို့နယ်မြေမှာရှိတဲ့ လူထုတွေ ထိခိုက်ရင် ကျွန်တော်တို့ သိတာပဲ။ တရုတ်တွေက ကျွန်တော်တို့နယ်မြေကို လာပြီး လွှမ်းမိုးမယ်။ ကျွန်တော်တို့ မြေတွေကို လာပြီး ယူသွားမယ်။ အဲ့လို စိုးရိမ်တာတွေ ရှိတာကိုတော့ ကျွန်တော်တို့လည်း နားလည်တာပါပဲ။ အခီပညီန့ၣ် လၢတၢ်ကစီၣ်သန့ဝဲၤကျိၤဝဲၤကျိၤဝဲၤဒ်သ့ၣ်တဖၣ်န့ၣ် ပှၤဟဲကတိၤဘၣ်စံးဝဲဒ်အံၤအိၣ်န့ၣ်လီၤ. အဝဲဟဲကတိၤဒီးမၤဟးဂီၤပမံၤပသၣ်အိၣ်ဝဲဒၣ်န့ၣ်လီၤ. တဲဝဲဒၣ် DKBA န့ၣ် တူၢ်လိာ်ဝဲတရူးသ့ၣ်တဖၣ်ဒီး DKBA န့ၣ် ဟူးဂဲၤသကိးဝဲဒၣ်ဒီးဘၣ်ဃးတၢ်လံၣ်အီၣ်လီအကျိၣ်စ့သ့ၣ်တဖၣ် DKBA ဖဲဃိၣ်သၢဖျၢၣ် DKBA က အဝဲ DKBA န့ၣ် အဲၣ်ဒိးဟူးဂဲၤပၢဝဲဒၣ်ဃိၣ်သၢဖျၢၣ်အဝ့ၢ်ပူၤဒီး စံးဝဲဒ်န့ၣ်အိၣ်လီၤ. တၢ်သ့ၣ်တဖၣ်လၢဟူးဂဲၤဝဲဒၣ်လၢ social media ပူၤ ဒီးတၢ်ကတိၤတၢ်သ့ၣ်တဖၣ်အံၤလၢပနုာ်လီၤခိၣ်နၢ်တဘျီတခီၣ်န့ၣ် မ့ၢ်ဝဲဒၣ်ဒ်သိးတၢ်ဟဲထီၣ်တၢ်ဒုးဝဲထီဒါဝဲန့ၣ်လီၤ. တၢ်နီၢ်နီၢ်တခီန့ၣ် ပဝဲဒၣ်တကပၤန့ၣ် ဟီၣ်ကဝီၤထံဖိကီၢ်ဖိအိၣ်ဆိးအဂီၢ် အဂီၢ်န့ၣ် ပသ့ၣ်ညါလီၤ. တရူးသ့ၣ်တဖၣ်ဟဲနုာ်လီၤလၢပဟီၣ်ကဝီၤပူၤဒီး ဟဲနုာ်လီၤအိၣ်ဆိးဝဲ, ဒီးအဝဲသ့ၣ်တဖၣ်န့ၣ် ဟဲဟံးန့ၢ်ပဟီၣ်ကဝီၤ ဟဲဟံးန့ၢ်ပဟီၣ်ခိၣ်, ဒီးတၢ်ဂ့ၢ်သ့ၣ်တဖၣ်အံၤန့ၣ် ကကဲထီၣ်တၢ်ဘၣ်ယိၣ်ဘၣ်ဘှီလၢပဂီၢ်ခါဆူညါအဂီၢ်န့ၣ် ပနၢ်ပၢၢ်ထွဲစ့ၢ်ကီးန့ၣ်လီၤ. ဒါပေမဲ့ ဘုရားသုံးဆူကို ကျွန်တော်တို့ ဘယ်လိုထိန်းလဲ၊ ဘယ်လို စီမံအုပ်ချုပ်လဲဆိုတာ ပြည်သူတွေ နားလည်စေချင်တယ်။ စစ်ကောင်စီတွေလည်း ဒီမြို့ကို သူတို့လှုပ်ရှားမှု လုပ်လို့မရတော့ဘူး။ ပြည်သူတွေအပေါ်လည်း အကြမ်းဖက်လို့မရတော့ဘူး။ အခုအခြေအနေကအရမ်းခက်ခဲဖြစ်လာတာတော့မရှိပါဘူး။ ဒီးတၢ်အိၣ်သးဖီခိၣ်ဘၣ်ဃးလၢဃိၣ်သၢဖျၢၣ်ဝ့ၢ်ပူၤန့ၣ် မ့ၢ်ပပၢအီၤဒ်လဲၣ် ပမၤအီၤဒ်လဲၣ် ပဟူးပဂဲၤဒ်လဲၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်ဒီး အဲၣ်ဒိးသ့ၣ်ညါဝဲဒၣ်န့ၣ် လီၤတံၢ်လီၤ. တၢ်ဂ့ၢ်ဝဲအဖီခိၣ်န့ၣ် အဝဲ အဲၣ်ဒိးနၢ်ပၢၢ်ဝဲဒၣ်န့ၣ် ခီပညီဒ်အံၤ ဘၣ်ဃးဝဲလၢသုးမီၤစိရိၤတဖၣ်န့ၣ် ကဟူးဂဲၤဒီး ကဒိၣ်စိ ကဖံးကမၤဝဲဒၣ်လၢဝ့ၢ်ဝဲအံၤန့ၣ် တသ့လၢၤဘၣ်. ဒီးဒ်န့ၣ်တပတီၢ်ဒီး လၢထံဖိကီၢ်ဖိကမျၢၢ်အဂီၢ်အဖီခိၣ်နာ်က့ ကမၤဝဲတၢ်စုဆူၣ်ခီၣ်တကးန့ၣ် မၤဝဲတသ့လၢၤဘၣ်. လၢတၢ်ဂ့ၢ်ဝဲအံၤအဖီခိၣ် တၢ်ဆၢကတီၢ်တၢ်အိၣ်သးခဲအံၤန့ၣ် လၢမီၤစိရိၤသ့ၣ်တဖၣ်အဂီၢ်န့ၣ် တၢ်ကီတၢ်ခဲအိၣ်ဝဲဖးဒိၣ်န့ၣ်လီၤ. ဒီးစဲးကွဲးကဒီးဝဲဒၣ်လီၢ်ခံဘူးကတၢၢ်န့ၣ် ကျွန်တော်တို့အုပ်ချုပ်ရေးစနစ် ကောင်းကောင်းလုပ်နိုင်တဲ့အချိန်ကျရင် ဒီဘုရားသုံးဆူမှာရှိတဲ့တရုတ်တွေကိုလည်း ကျွန်တော်တို့ထွက်ခိုင်းရင် အချိန်မရွေး သူတို့ထွက်ရမှာပဲ။ ဆၢကတီၢ်မ့ၢ်တုၤဝဲဒၣ်လၢ ဃိၣ်သၢဖျၢၣ်ဝ့ၢ်ပပၢပြးတၢ်ရဲၣ်တၢ်ကျဲၤသ့ၣ်တဖၣ် မ့ၢ်လဲၤသးပတီၢ်ထီၣ်ဘးအဂၢၢ်ဂၢၢ်ကျၢၤကျၢၤဝဲ ခဲကလီၤတံၢ်လီၤဆဲးလံန့ၣ် တရူးလၢအိၣ်လၢဟီၣ်ကဝီၤဖဲဃိၣ်သၢဖျၢၣ်ဝ့ၢ်ပူၤန့ၣ် ပမ့ၢ်မၢဟးထီၣ်ဒီး ကဘၣ်ဟးထီၣ်က့ၤဝဲဒၣ်န့ၣ်လီၤ. ဒီးကွဲးလီၢ်ခံကတၢၢ်တခါန့ၣ် အခုအခြေအနေက သူတို့နဲ့တွေ့ပြီး လုပ်ရဦးမယ် အခြေအနေရှိလို့ ဆက်ပြီးတော့လုပ်ရတယ်။ တခါတလေ ကျွန်တော်တို့လုပ်တာတွေလည်း မှားတာတွေရှိမယ်။ ကျွန်တော်တို့ကို ဝေဖန်မှု ထောက်ပြမှုရှိမှ အားနည်းချက် အားသာချက် ဘယ်လိုရှိလဲ ကောင်းမွန်အောင် ကျွန်တော်တို့ ဘယ်လိုလုပ်ရမလဲဆိုတာ ကျွန်တော်တို့ သိလာမယ်။ အဲ့ဒါပဲ ပြောချင်ပါတယ်။ ဒ်န့ၣ်အသိးစ့ၢ်ကီး အဝဲဆၢကတီၢ်တၢ်အိၣ်သးခဲအံၤန့ၣ် အဝဲပမၤသကိးတၢ်ဒီးအဝဲသ့ၣ်ဒီးတရူးသ့ၣ်တဖၣ်မ့ၢ်နီၤ အိၣ်စ့ၢ်ကီးလီၤ. တၢ်အိၣ်သးအဖီခိၣ်အဃိနီၤ ပစဲးမၤတၢ် ပမၤသကိးတၢ်ဒီးအဝဲသ့ၣ်အိၣ်လီၤ. တဘျီတခီၣ်န့ၣ်နီၤ ပဖံးတၢ်ပမၤတၢ်အဖီခိၣ်န့ၣ် တၢ်လၢအကမူၤကမၣ်စ့ၢ်ကီးအိၣ်ဝဲဒီး အိၣ်ဝဲဒၣ်စ့ၢ်ကီးလီၤ. တဘျီတခီၣ်န့ၣ်နီၤ ဘၣ်တၢ်ပဲာ်ထံနီၤဖးဝဲ ဒီးတၢ်လၢလီၤဟူလီၤဖျဲၣ်သ့ၣ်တဖၣ်န့ၣ် လၢတၢ်ဂံၢ်စၢ်ဘါစၢ်တကပၤန့ၣ် ပှၤအဝဲဘၣ်တၢ်ပာ်ဖျါထီၣ်န့ၢ်ပှၤန့ၣ် အိၣ်ဝဲစ့ၢ်ကီးလီၤ. အဝဲတၢ်ဂ့ၢ်သ့ၣ်တဖၣ်န့ၣ် လၢပတၢ်ဂံၢ်စၢ်ဘါစၢ်အဖီခိၣ် တၢ်လီၤဟူလီၤဖျဲၣ်အဖီခိၣ်န့ၣ် ပကမၤဂ့ၤထီၣ်အီၤဒ်လဲၣ် ဒီးပကဘၣ်ဟူးဂဲၤဒ်လဲၣ်န့ၣ် အဝဲ ပသ့ၣ်ညါအါထီၣ်စ့ၢ်ကီးလီၤ. ဒီးတၢ်လၢယအဲၣ်ဒိးသ့ၣ်ညါ တၢ်လၢယအဲၣ်ဒိးတဲလီၢ်ခံကတၢၢ်န့ၣ် မ့ၢ်ဒၣ်တၢ်ဝဲန့ၣ်လီၤ. ခီပညီန့ၣ် တၢ်လၢဟ့ၣ်ကူၣ်ဟ့ၣ်ဖး တၢ်လၢတလံၤတပျၢ်သ့ၣ်တဖၣ်န့ၣ်ဒီး အဝဲန့ၣ် အဝဲသ့ၣ်တူၢ်လိာ်ဝဲစ့ၢ်ကီး တဘျီတခီၣ်တမ့ၢ်တပူၤဝဲဒီး ပှၤစံးပှၤကတိၤအိၣ်စ့ၢ်ကီးန့ၣ်လီၤ. ဒ်န့ၣ် okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်တၢ်ကစီၣ်ခါဒီးဖးထီနီၤ ယဆိကမိၣ်တနီၤဒီးကပဲခိၣ်ဒံဖးယံာ်လံ ကနၣ်ဃုာ်တကဲလၢၤအဃိယဲ နာ်က့ဝံသးစူၤမး ဒီပုၢ်ဒီဝဲၢ်မးနီၤ မ့ၢ်ကွဲးလၢပှၤကညီကျိာ် ယကွဲးတကဲဘၣ်အဃိန့ၣ်ဒီး ယဖးကွၢ်တဲတခီဒ်န့ၣ်မးနီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.